Hello အိၣ်ဆူၣ်အိၣ်ချ့နီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel နီၤ. တနံၤညါအံၤ လၢအမ့ၢ်ဝဲဒၣ် October 2 သီနီၤ, 2025 လီၢ်ခီတၢ်ကစီၣ်ခံဘိတဘိ, ယကတဲတၢ်ဂ့ၢ်တၢ်ကျိၤဘၣ်ဃးလၢ Ukraine န့ၣ်လီၤနီၤ. ယမ့ၢ်ဟဲဖျိးလီၤဒီး သုဘၣ်သ့ၣ်ညါလီၤ အဝဲတၢ်ဒုးတၢ်ယၤလၢ Ukraine, တၢ်ဒုးတၢ်ယၤလၢအံၣ်စရ့လး, မ့ၢ်အါထီၣ်ဒီးသီတခါဒီး ကအါထီၣ်တၢ်ဒုးတၢ်ယၤသီတခါလီၤနီၤ. ဘၣ်မနုၤဃိလဲၣ်, တၢ်ပ focus လၢပကတဲသးအါလၢတၢ်ဒုးတၢ်ယၤတၢ်ကစီၣ်မ့ၢ်နီၤ. တၢ်ဂ့ၢ်အိၣ်ဝဲဒၣ် တထံၣ်ခံထံၣ်, ယကတဲဝဲဒၣ်တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲဒီး Russia ထၢအါထီၣ်ဝဲဒၣ်သုး တၢ်ဂ့ၢ်တစဲးဖိ, ဒီးယကတဲဝဲဒၣ်ဘၣ်ဃးလၢ Ukraine nuclear power plant လၢအထူၣ်ဖျိ, အထူၣ်ဖျိတမ့ၢ်ဘၣ် အကဲဝဲဒၣ်လၢအတမၤတၢ်လၢၤဘၣ် ဒီးတၢ်ဘၣ်ယိၣ်အိၣ်ဝဲဒၣ်လၢ nuclear သဝံကဟးထီၣ်ဝဲဒၣ်အဂ့ၢ်တခါန့ၣ်လီၤ. ဒီး EU တၢ်အိၣ်ဖှိၣ်, EU အတၢ်အိၣ်ဖှိၣ်လၢ ကီၢ် Denmark Copenhagen တၢ်လီၢ်ဖဲန့ၣ်စ့ၢ်ကီးန့ၣ်လီၤနီၤ. ကဲ ခဲအံၤန့ၣ် ယကတဲဆိဝဲဒၣ်လၢ Russia ထၢအါထီၣ်ဝဲဒၣ်သုးတၢ်ဂ့ၢ်တစဲးဖိ, တနံၤညါအံၤ အဝဲ Putin sign ဝဲဒၣ် တၢ်န့ၣ် sign executive ကဲန့ၣ်မ့ၢ်နီၤ, sign လီၤဝဲဒၣ်လၢကထၢအါထီၣ်ဝဲဒၣ်အသုးတနံၣ်န့ၣ် Russia န့ၣ် ထၢဝဲဒၣ်သုးခံဘျီ, တဲဝဲဒၣ်ဒ်အံၤ စးထီၣ်လၢဟီၣ်ခိၣ်တၢ်ဒုးခံဘျီဘျီဝံၤအလီၢ်ခံန့ၣ် Russia န့ၣ် အတ ခီပညီ အတထၢဝဲဒၣ်သုးဒီဒူၣ်ဒီထၢယက့အံၤ စ့ၢ်ကီးဘၣ်မ့ၢ်နီၤ. ဒ်သိးပတဲန့ၣ် ဟီၣ်ခိၣ်တၢ်ဒုးခံဘျီဘျီဝံၤန့ၣ် မရၤမးတဆိကမိၣ်လၢပှၤကဟဲက့ၤအ့ၣ်လိာ်သးခးလိာ်သးဘၣ်အဃိန့ၣ်ဒီး ပှၤအိၣ်အ့ၣ်ဆ့ဆ့နီၤ, ပှၤတဆိကမိၣ်လၢပှၤကမၤအါထီၣ်သုး ပှၤကမၤအါထီၣ်တၢ်ဝဲဒ်သိးလၢ ခဲခဲအံၤအဖၢမုၢ်ဘၣ်မ့ၢ်နီၤ. ဒီးစးထီၣ်ဖဲ Russia ဝဲနုာ်လီၤခးဝဲဒၣ် Ukraine ဖဲ 2022 န့ၣ် ဝံၤအလီၢ်ခံဒီးအဝဲန့ၣ် ဘၣ်ထၢသုးလီၤ. ဘၣ်မနုၤအဒုးတၢ်မ့ၢ်နီၤ, တၢ်လၢနဒုးတၢ်န့ၣ် နသုးဘၣ်ဒိ နသုးသံ, ထၢသုးမးတကးဘၣ်န့ၣ်န့ၣ် အဝဲပှၤဟဲဒုး ပှၤဟဲဒုးစၢၤဝဲဒၣ်ဒ်လၢ ဂျါ ဒ်သိးလၢ အဝဲဒၣ် North Korea သုးတကလးလးခံကလး ဟဲဒုးစၢၤပၠးဒၣ်တမ့ၢ်ဧါ. အဃိဒၣ်ဒီး ပှၤ Russia နီၤ, ကဲ Putin န့ၣ် အတၢ်တိာ်တၢ်မုၢ်လၢ်မ့ၢ်အိၣ်နီတမံၤလၢ ဆူမဲာ်ညါ ကဒုးတၢ်တဒုးတၢ်လၢၤဘၣ်န့ၣ် တမ့ၢ်လၢကထၢသုးဘၣ်. ဒီးခဲခဲန့ၣ် အသုးသံသုးဘၣ်ဒိတစှၤစ့ၢ်ကီးဘၣ် လၢတၢ်ဒုး 2 နံၣ် 3 နံၣ် ဘျဲၣ်ဘျဲၣ် 4 နံၣ်ပှဲၤထီၣ်အံၤမ့ၢ်နီၤ. ဒီးလၢတၢ်ဂ့ၢ်ကဲအဃိန့ၣ်နီၤ အဝဲတဲဝဲဒၣ်ဘၣ်ထၢဝဲဒၣ်သုး လၢတနံၣ်န့ၣ်ခံဘျီ စးထီၣ်ဖဲအဝဲနုာ်လီၤဒုးလိာ်သး အံၣ်စရ့လး sorry Ukraine ဝံၤအလီၢ်ခံန့ၣ်လီၤ. ဒီးဖဲလၢ 2022 Russia စးထီၣ်ထၢဝဲဒၣ်သုးလၢအကလီၢ်လၢအကလီၢ်န့ၣ်နီၤ, ဒ်သိးပတဲန့ၣ် တၢ်ကဲအံၤတမၤသးကြီကြီဘၣ်နာ်က့ လၢထံလီၢ်ကီၢ်ပူၤနာ်က့န့ၣ် တဲဝဲဒၣ် ထံဖိကီၢ်ဖိ စးတပၠးတမ့ၢ် ခီပညီ ထံဖိကီၢ်ဖိတထံၣ်ဃုာ်ဘၣ်နီၤ, ထံဖိကီၢ်ဖိထံၣ်ဝဲဒၣ်လၢအတဘၣ်ဘၣ်ဒီး ပှၤသးစၢ်တနီၤနီၤန့ၣ် ပျံၤဝဲဒၣ်လၢ ကဘၣ်တၢ်ထၢအီၤသုး ဘၣ်မနုၤအဃိလဲၣ် တၢ်ဒုးစးထီၣ်ဝဲဒၣ်လၢ Ukraine အကတီၢ်ဖဲန့ၣ်လၢ 2022 က့ၤကဒါက့ၤလၢအပူၤကွံာ်န့ၣ်မ့ၢ်နီၤ. အဃိန့ၣ် တဲဝဲဒၣ်ပှၤသးစၢ်ဟးထီၣ် ကရီဟးထီၣ်ဝဲဒၣ်ဆူ Russia အကီၢ်ဟးအိၣ်လၢကီၢ်ဂၤမ့ၢ်နီၤ, ခံကလီၢ်ဘျဲၣ်ညါ ဘၣ်ယိၣ်လၢကဘၣ်ကဲသုးမ့ၢ်နီၤ. ဒီးဖဲန့ၣ်နာ်က့န့ၣ် အဝဲဖဲန့ၣ်ဆၢကတီၢ်န့ၣ်ဟီဒုး Russia န့ၣ် အဟးလူၤထၢသုး ဟ့ၣ်လီၤဝဲဒၣ်ပှၤနီၣ်ဂံၢ် သုမ့ၢ်သ့ၣ်နီၣ်ဒီးမ့ၢ်နီၤ, ဟ့ၣ်လီၤဝဲဒၣ်နီၣ်ဂံၢ်ကိးဝဲဒၣ်ပှၤကညီလၢ ဘၣ်လၢအနီၣ်ဂံၢ်ဒ်သိးလၢကဟဲပာ်ဖျါထီၣ်သးလၢကဟဲကဲသုးန့ၣ်လီၤ. ဒီးတၢ်ဒုးယံာ်ထီၣ်ယံာ်ထီၣ်ထၢသုးတဝီဝီတဝီဝီ စးထီၣ်ဖဲန့ၣ် Russia ထၢဝဲဒၣ်သုးတနံၣ်ခံဝီ နံၣ်ခံဝီ ပိာ်မၤပိာ်မၤဒီးန့ၢ်ဝဲဒၣ်သုးဒီဒူၣ် ထၢတဘျီန့ၣ်တကလီၢ်ဘျဲၣ် ထၢတဘျီတကလီၢ်ဘျဲၣ် ဘၣ်မနုၤဃိလဲၣ် အတိာ်ဃာ်ဝဲဒၣ်လၢ အသုးနီၣ်ဂံၢ်န့ၣ် ကဘၣ်အါထီၣ်အါထီၣ်ဝဲဒၣ် ဒုးတၢ်သံမ့ၢ်ဂ့ၤ ဘၣ်ဒိမ့ၢ်ဂ့ၤ Russia အသုးနီၣ်ဂံၢ်န့ၣ် တဘၣ်ယိာ်ဘၣ်. ဒီးနီၣ်ဂံၢ်လၢအအိၣ်ပာ်ဃာ်ဝဲဒၣ်လၢအကကွဲၢ်ကကွဲၢ်န့ၣ် တဘၣ် အဝဲဒၣ်တကကွဲၢ်ဘျဲၣ်န့ၣ် ကဘၣ်ထီၣ်ဘၣ်ဝဲဒၣ်လၢခံကကွဲၢ်ဘျဲၣ်လၢအတိာ်ဃာ်ဝဲဒၣ် ဖဲဖဲန့ၣ်မ့ၢ်နီၤ. ဒီးအဃိန့ၣ် ဘၣ်ထၢဝဲဒၣ်ပိာ်မၤလီၤ. ဒီးလၢတနံၤညါန့ၣ် အဝဲ တၢ်ကစီၣ်ပာ်ဖျါဝဲဒၣ်လၢ Putin sign လီၤဝဲဒၣ်ဒီး ကထၢဝဲဒၣ်အသုးအသီတဝီ စးထီၣ်ဝဲဒၣ် တလါညါအံၤ ဒီးတုၤဝဲဒၣ်လၢလါ December အလၢာ်န့ၣ် ပှၤ 18 နံၣ်တုၤဝဲဒၣ်ဆူအနံၣ် 30 ဖဲဖဲန့ၣ် တကွ့ၢ်တကွီၢ်နီၤ မၤဝဲဒၣ်လၢအသးစၢ်ယံာ်လီၤ တမၤဝဲဒၣ်လၢအသးပှၢ်ယံာ်ဘၣ်မ့ၢ်နီၤ. ဒီးအဝဲန့ၣ်လၢ မၢဝဲဒၣ်ပှၤဘၣ်ဟဲကဲသုးန့ၣ်လီၤ. ဒီးဒ်သိးလၢပှၤသု ပတဲလဲၣ်နီၤ ဒ်သိးလၢပှၤထံဖိကီၢ်ဖိသုတဝ့ၤဖးစ့ၢ်ကီးအီၤတဂ့ၤန့ၣ်နီၤ မၤဝဲဒၣ်သ့မး ဟ့ၣ်ဝဲဒၣ်ဒ်သိးလၢကွဲန့ၢ်လွဲန့ၢ်ဝဲဒၣ်လၢပှၤလၢအမ့ၢ်ဟဲကဲဝဲဒၣ်သုးန့ၣ်နီၤ စံးတၢ်န့ၣ် နဖိမ့ၢ်ဂ့ၤ နမါမ့ၢ်ဂ့ၤ မ့ၢ်အိၣ်တၢ် နမိၢ်မ့ၢ်အိၣ်တၢ်လီၢ်ခံန့ၣ် ကန့ၢ်ဝဲဒၣ်ဒီး insurance cover ဝဲဒၣ်တၢ်အိၣ်ဆူၣ်အိၣ်ချ့ဧါ တၢ်ကူၣ်ဘၣ်ကူၣ်သ့ဧါနီၤ တုၤလၢနမ့ၢ်သံဒၣ်လဲာ်န့ၣ်နီၤ ခီပညီ နကန့ၢ်ဝဲဒၣ်ဒီး insurance နခိၣ်သၣ်ဃံပှ့ၤ လၢညါန့ၣ်အအိၣ် ဘၣ်ဆၣ်နာ်က့ အခီပညီအ double ဝဲဒၣ်မ့ၢ်နီၤ အမၤအါထီၣ်ဝဲဒၣ်က့ၤ ဘၣ်ဒီးအ add အါထီၣ်ဝဲဒၣ် bonus ဟ့ၣ်အါထီၣ်ဝဲဒၣ်လါလဲဒ်သိးလၢ ပှၤသးစၢ်သ့ၣ်တဖၣ်ကဟဲဝဲဒၣ်အဂီၢ်န့ၣ်မ့ၢ်နီၤ. ဒီးတဲဝဲဒၣ်ဒ်အံၤနီၤ Putin န့ၣ် တၢ်လၢ Russia န့ၣ် အမၤသးသ့မးနီၤ တဲဝဲဒၣ်လၢ အဝဲဒၣ် ပထၢဝဲဒၣ်သုး တဘျီဒီးတဘျီ တနံၣ်ခံဘျီမ့ၢ်ဂ့ၤန့ၣ် တဲဝဲဒၣ်သုးသ့ၣ်တဖၣ်အံၤဟီဒ်န့ၣ် တမ့ၢ်လၢပက ပျဲလီၤလၢကလဲၤ နကွၢ်ဖိသၣ်လီၤမ့ၢ် ညါပဘီၣ်ဖိလီၤထံၣ်ဧါ ပတမ့ၢ်လၢပလဲၤပျဲလီၤလၢကလဲၤဒုးတၢ်လၢ Ukraine ဘၣ်. ခီပညီ ပတထၢသုးလၢပကမၤတၢ်ဒုးဘၣ်မ့ၢ် အဲၣ်ဒိးတဲဝဲန့ၣ် ဒီးနထၢသုးနတမၤတၢ်ဒုး နလိၣ်ဘၣ်သုးလၢတၢ်ဂ့ၢ်မနုၤလီၤ. သံကွၢ်ကအိၣ်ထီၣ်လီၤနီၤ. နာ်က့အကစၢ်ဟီဒုးတဲဝဲဒၣ်လၢပထၢသုးန့ၣ် တမ့ၢ်လၢပက မၤတၢ်ဒုးကလဲၤဒုးတၢ် ကလဲၤဒုးတၢ်တမ့ၢ်ဘၣ်မ့ၢ်နီၤ. အဃိသတးန့ၣ်ဒီး လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် အဝဲ တဲဝဲဒၣ်လၢပထၢဝဲဒၣ်သုးနီၣ်ဂံၢ်န့ၣ် တမ့ၢ်လၢပကစဲးမၤတၢ်ဒုးဘၣ်. ဘၣ်ဆၣ်န့ၣ် ပှၤ expert ပှၤလၢ ထိၣ်ထံကၠီၤထံအပဲာ်ထံနီၤဖးတၢ်ဒီဒီန့ၣ် တၢ်ဘၣ်မနုၤဃိလဲၣ် တၢ် Europe မးဒၣ်သ့ၣ်ညါဝဲလံမ့ၢ် တဘျီညါလၢတၢ် Russia န့ၣ် တမ့ၢ်လၢအကပတုာ်တၢ်ဒုးလၢ Ukraine ဘၣ်. ဒီးအတပတုာ်ဘၣ်အမဲာ်ညါန့ၣ် အကစဲးဝဲဒၣ်ဒုးန့ၣ် တမ့ၢ်ထဲ Ukraine ဘၣ် ကခီဂာ်ဝဲဒၣ်လၢ Poland လဲၤဝဲဒၣ်ဆူညါဆူညါကွ့ၢ်ကွ့ၢ်လီၤမ့ၢ်နီၤ. အဃိန့ၣ် နကလိၣ်ဘၣ်သုးနီၣ်ဂံၢ်လီၤ. ဒီးနထၢခဲအံၤ နကဘၣ် train အီၤဒံး တမ့ၢ်နထၢခဲအံၤ နဆှၢတၢ်မဲာ်ညါတဘျီဃီဘၣ်. သနာ်က့န့ၣ် တဲကဒီးဝဲဒၣ်လၢ ပတထၢသုးလၢပကမၤတၢ်ဒုးဆူမဲာ်ညါဘၣ်. သနာ်က့န့ၣ် သုးသ့ၣ်တဖၣ်အံၤန့ၣ် အလီၢ်မ့ၢ်အိၣ်လၢပဘၣ်လဲၤဆှၢထီၣ်လၢတၢ်မဲာ်ညါန့ၣ် ပကဘၣ်လဲၤဆှၢန့ၣ်လီၤ. အဝဲဒၣ်အလီၤဆီမတၤလီၤ ခီဖျိနထၢသုးလၢ နကလဲၤဒုးတၢ်လီၤ. အဝဲန့ၣ်လီၤမ့ၢ်နီၤ အဂၤတအိၣ်ဘၣ်. ဒီးတဲအီၤဒုးတဲဝဲဒၣ်ဒ်န့ၣ် အန့ၣ်တခါ ဒီးကဲ ပိာ်ထွဲထီၣ်အခံလၢတၢ်ဒုးတၢ်ယၤဃီဒ်န့ၣ် တဝံၤဒံးဘၣ်. တနံၤတနံၤန့ၣ် ဆၢကတီၢ်ခဲခဲအံၤန့ၣ် Russia န့ၣ် စူးလီၤဝဲဒၣ်မျိာ်လၢ Ukraine အကီၢ်သ့ၣ်တဖၣ်န့ၣ် အတိၢ်အယၤလီၤ. လီၤတဲာ်ဘၣ်ဒိဝဲဒၣ် factory ဘၣ်ဒိဝဲဒၣ် တၢ်ဒီဒူၣ်ဒီထၢလီၤ. ဒီးတနံၤညါအံၤ တဲဝဲဒၣ်ခးဝဲဒၣ် Ukraine အကါသုးအခိၣ် 10 န့ၣ်ဟီဒုး အဝဲဒၣ်လၢ အတီဝဲဒၣ် drone အဘ့ၣ် 100 ညါ Russia ယါထံၣ်န့ၣ် ဘျ့ drone ဒူၣ်န့ၣ် တမၤဘၣ်မူဒါနီတထံၣ်ဘၣ် ထဲပှၤတီလၢကါပူၤန့ၣ်န့ၣ် Russia ခးန့ၣ် ဟးဂီၤလၢကၠီၣ်ဘျ့လံမ့ၢ်နီၤ. ဒီး Ukraine နာ်က့ခးလီၤ. ဒီးခဲခဲအံၤလၢတၢ်ဒုးတၢ်ယၤအဖၢမုၢ်န့ၣ် ပကထံၣ်ဘၣ်ဝဲဒၣ်လၢ တၢ်လၢသုးပာ်သူၣ်ပာ်သးအိၣ်ဝဲဒၣ်တခါမ့ၢ်နီၤ. မ့ၢ်သုးပာ်သူၣ်ပာ်သးစ့ၢ်ကီး ဘၣ်ဃးလၢ Donald Trump မ့ၢ်နီၤ. ကဲ Donald Trump ဒုးဒီး စဲးဖိလၢ Putin ပတုာ်တၢ်ဒုး ပတုာ်တပတုာ်အဘျီအဘျီတဲတဟူးတသါလၢၤဘၣ်ဘျီဒ်န့ၣ် ကဲတလီၤဆီလၢၤဘၣ်. အိၣ်ဒၣ်လၢပကဘၣ်စဲးမၤစၢၤ Ukraine လီၤ. ဒီး Ukraine ဃ့ဝဲဒၣ် Tomahawk န့ၣ် တဲသကိးဝဲဒၣ်လၢဂ့ၢ်ဖၢမုၢ်ခဲခဲန့ၣ် Putin န့ၣ် ခီပညီ Putin န့ၣ် တဲဝဲဒၣ်လၢတၢ်စုတၢ်ကဝဲၤဟဲဝဲဒၣ်လၢ Ukraine အသိၣ်မှံၤနာ်က့န့ၣ် အလီၤသးတၢ်ကလိာ်ကွဲလၢအဝဲသ့ၣ်အဂီၢ်လီၤထွဲလီၤမ့ၢ်နီၤ. တမ့ၢ်လၢ Ukraine န့ၣ်ကနၢၤတၢ်ဘၣ်. Ukraine န့ၣ် ပကတဲလဲၣ် တၢ်ဆၢကတီၢ်လၢအဖုၣ်နီၤ ပမ့ၢ်ကွၢ်ဝဲဒၣ်လၢ short term န့ၣ် Ukraine ကမၤဟးဂီၤဘၣ် Russia န့ၣ် ကမၤနၢၤဘၣ် Russia န့ၣ် ဘၣ်ဆၣ်မ့ၢ်ကွၢ်လၢ long term န့ၣ် တဲဝဲဒၣ် မတၤတဂၤလဲၣ်ကမၤစၢၤဝဲဒၣ် Ukraine ဒီယုၢ်ဒီပျဲၢ်ကကဲလဲၣ်မ့ၢ်နီၤ. တၢ်န့ၣ် Putin သ့ၣ်ညါဝဲ တၢ်န့ၣ် Russia အတၢ်အိၣ်ပာ်စၢၤလၢအခိၣ်နူာ်ပူၤ အသ့ၣ်ညါပာ်စၢၤဝဲဒၣ်လံမ့ၢ်နီၤ. ဒီးအဝဲ တၢ်ဂ့ၢ်လၢ Tomahawk အဂ့ၢ်န့ၣ် Russia ဒုးပလီၢ်စ့ၢ်ကီးဝဲဒၣ် အမဲရကၤန့ၣ် လၢတဘၣ်ဟ့ၣ်ဝဲဒၣ် Ukraine ဘၣ်မ့ၢ်နီၤ. တၢ်ခးတၢ်ကံလိတကထိခံကထိ ခံကထိဘျဲၣ်ညါဒုးဒၣ် Russia တဲနာ်က့တပျံၤတၢ်ဘၣ်န့ၣ် ဘၣ်ပျံၤ ဘၣ်မနုၤလဲၣ် Tomahawk ဒီးအဘျၢရၣ်မ့ၢ်နီၤ. Tomahawk န့ၣ် ကဲတၢ်စုတၢ်ဝဲၤလၢအဖးဂ့ၤညါ လၢအမဲရကၤတ့ဝဲဒၣ်န့ၣ်နီၤ. အဃိသတးန့ၣ်ဒီး Russia နာ်က့ အပျံၤဘၣ်ဝဲအဃိန့ၣ်ဒီး ဒုးပလီၢ်စ့ၢ်ကီးဝဲဒၣ်အမဲရကၤန့ၣ် သနာ်က့ဒ်သိးပတဲ တမ့ၢ်လၢအမဲရကၤန့ၣ် ကထုးထီၣ်စ့ဘၣ် အိၣ်ဒၣ်ကဆါလီၤပှၤလၢထုးထီၣ်စ့န့ၣ် ကမ့ၢ်ဝဲဒၣ် Euro န့ၣ်လီၤ. ဒီးဖဲန့ၣ် Euro ကမၤစၢၤကကဲပှဲၤနံၣ်ပှဲၤလါဒီးလဲၣ် Tomahawk တဖျၢၣ်ဖျၢၣ်န့ၣ် ဟးထီၣ်တထံၣ်န့ၣ် ခံကကွဲၢ်ဘျဲၣ်သၢကကွဲၢ်နီၤ တဖျၢၣ်န့ၣ် ခံကကွဲၢ်သၢကကွဲၢ် ဒီးခဲခဲန့ၣ် တၢ်လၢ Euro န့ၣ် အဝဲသ့ၣ်အိၣ်ဖှိၣ်ခဲခဲအံၤလၢအဖၢမုၢ်လၢ ကီၢ် Denmark လၢ Copenhagen န့ၣ် အဝဲဒၣ် Copenhagen ဖဲဖဲန့ၣ်န့ၣ်လၢ တဲဘၣ်ဃးဝဲဒၣ်လၢဆူမဲာ်ညါ Euro တၢ်ဒီသဒၢ ဖီၣ်လိာ်စုဒီး Ukraine ကစဲးမၤစၢၤ Ukraine, Ukraine ကဘၣ်မၤစၢၤအီၤ ဒီးကိးဘျီကဘျီန့ၣ် ပနၢ်ဟူထဲအဝဲ Euro မၤစၢၤ Ukraine လီၤ. တဘျီညါန့ၣ် ပနၢ်ဟူဝဲဒၣ်လၢ Ukraine ဘၣ်မၤစၢၤစ့ၢ်ကီးဝဲဒၣ် Euro န့ၣ်လီၤ. ဘၣ်မနုၤလၢ Ukraine အိၣ်ဒီးတၢ်လဲၤခီဖျိလၢကဘၣ်ဟ့ၣ်နီၤဟ့ၣ်ခီက့ၤဝဲဒၣ်ဆူ Euro လၢ Euro န့ၣ် ကအိၣ်ကတဲာ်ကတီၤသးလၢဆူမဲာ်ညါ ဒုၣ်ဒါအတၢ်ဟဲ attack drone ဟဲယူၤ ကဘီယူၤဟဲယူၤဒီးအဒိ မုၢ်တနံၤတၢ်ဒုးမ့ၢ်အိၣ်ထီၣ်သဒၣ်လဲာ်န့ၣ် ကဘၣ်ဒီသဒၢကလဲၣ် ကဘၣ်ကွၢ်ဆၢၣ်မဲာ်ဒီး drone သ့ၣ်တဖၣ်လဲၣ် တၢ်လၢန့ၣ်ဒူၣ်န့ၣ် တၢ်လဲၤခီဖျိဘၣ်နီတဘျီဒီးယၤတဘၣ် အိၣ်လၢ နၢ်ဟူဒီးထံၣ်ဝဲဒၣ်လၢ Ukraine လီၤ. Ukraine အဒုး အဝဲဒၣ်လဲၤခီဖျိဝဲလၢကၠီလၢအဃိန့ၣ် Ukraine ကဘၣ်ဟ့ၣ်နီၤဟ့ၣ်ခီစ့ၢ်ကီးဝဲဒၣ် အ technology အတၢ်ကူၣ်ဘၣ်ကူၣ်သ့ experience သ့ၣ်တဖၣ်လၢကဘၣ်ဒီသဒၢဝဲဒၣ်မ့ၢ်နီၤ ဒ်သိးပတဲန့ၣ် အဝဲခါဒုးဒီး တၢ်လၢအဝဲ Donald Trump တဆီတလဲဘၣ် ကိးဘျီကဘျီန့ၣ် Donald Trump န့ၣ် အတဲဒၣ်24 နၣ်ရံၣ်ဘၣ် အတၢ်ဟဲလၢသီတမံၤလံ ပှၤတဲတဲလီၤ24 နၣ်ရံၣ် အတၢ်ကဲဒီးလၢသီမံၤလံ သနာ်က့န့ၣ် မ့ၢ်ပာ်သူၣ်ပာ်သးလၢအတဲဝဲဒၣ်လၢ ဖဲ UNG တၢ်အိၣ်ဖှိၣ်အပူၤကွံာ် သုမ့ၢ်သ့ၣ်နီၣ်ထီၣ်က့ၤနီၤနီၤ အဝဲ Zelenskyy ဃ့ဝဲဒၣ် Tomahawk ဒီးအဝဲ ဖဲဖဲန့ၣ် အဟံၣ်ဝါကတိၤသကိးဝဲဒၣ်ဘၣ်ဃးလၢ ကဟ့ၣ်လီၤဝဲဒၣ် တဟ့ၣ်လီၤဘၣ်ဖဲမနုၤအိၣ်ကိးဝဲဒၣ်လၢ Donald Trump မ့ၢ် Donald Trump မ့ၢ်စဲးလီၤမံၤန့ၣ် အဝဲပာ်ကဆှၢလီၤမ့ၢ်နီၤ ဖဲဖဲန့ၣ်ဝံၤအလီၢ်ခံန့ၣ် Donald Trump တဲဝဲဒၣ်လၢတၢ်အကတိၤ တၢ်တဘျီန့ၣ် အဝဲကတိၤသကိးလီၤတၢ်ဒီး Zelenskyy အနၢ်ထူၣ်လိၤလိာ်သးကလဲၣ်သ့ၣ်ညါဘၣ်နီၤ အဝဲပတြၢၤဝဲဒၣ် တၢ်တဘျီန့ၣ် အဝဲပတြၢၤဝဲဒၣ် Ukraine န့ၣ်လၢ Ukraine ကဟ့ၣ်က့ၤဝဲဒၣ် Ukraine ကမၤနၢၤတၢ်ဒုးလီၤ ဒီး Ukraine ကမၤနၢၤတၢ်ဒုးတကး Ukraine ကဟ့ၣ်က့ၤဝဲဒၣ်တၢ်လီၢ်တၢ်ကျဲ လၢအလီၤဝဲဒၣ်လၢ Russia ကၠိန့ၣ် ခဲလၢာ်ခဲဆ့လီၤ ဘၣ်မနုၤဃိလၢအတဲဝဲဒၣ်န့ၣ် အနာ်ဝဲဒၣ်လၢအတၢ်စုတၢ်ကဝဲၤန့ၣ် ကက့ၤမၤစၢၤက့ၤဝဲဒၣ် Ukraine လၢ ခီပညီအ Tomahawk မ့ၢ်နီၤ နာ်ဝဲဒၣ်လၢအ Tomahawk န့ၣ် ကမၤစၢၤဝဲဒၣ် Ukraine လၢကဟဲက့ၤ ဟံးက့ၤတၢ်လီၢ်တၢ်ကျဲန့ၣ်မ့ၢ်နီၤ ခီပညီန့ၣ် အဝဲဒုးတၢ်ကနၢၤကဲန့ၣ်မ့ၢ် တဲဝဲဒၣ်ဒ်န့ၣ်ဖီခိၣ်န့ၣ် တုၤလၢခဲခဲန့ၣ် အတဆီတလဲဘၣ် အနာ်ဝဲဒၣ်ဒ်န့ၣ်လီၤ. ဒီးလီၤဂာ်ဒ်သိးလၢအဝဲ အကွၢ်ဟုၣ်စ့ၢ်ကီးဝဲဒၣ် Putin အခီၣ်ခါစ့ၢ်ကီးလၢမ့ၢ် Putin ကပျံၤတၢ်တပျံၤတၢ်လၢတၢ်ဂ့ၢ်တခါအံၤ မ့ၢ် Putin ကမၤကလဲၣ်မ့ၢ်နီၤ. လၢ Putin အီၤဒုးတဲဝဲဒၣ်လၢ သုတဘၣ်ဆှၢန့ၢ်ဝဲဒၣ် Tomahawk ဘၣ်. မ့ၢ်လၢ Ukraine အီၤဒုးန့ၣ် အတ့ဝဲဒၣ် တၢ်စုတၢ်ကဝဲၤဒီဒူၣ် ဒ်သိးပတဲဝဲဒၣ်အပူၤကွံာ် Ukraine တ့ထီၣ်ဝဲဒၣ်အမျိာ်လၢကိးဝဲဒၣ် Flamingo န့ၣ် သုသ့ၣ်နီၣ်ထီၣ်ဒံးဧါ, Flamingo န့ၣ် ယူၤတၢ်န့ၣ်တုၤလၢက့ဒိသၢကထိ ခံထိဘျဲၣ်သၢကထိညါစ့ၢ်ကီး, သနာ်က့အတ့ဝဲနာ်က့ဒၣ် ဒီးအဒုးတၢ်ကိးမုၢ်နံၤန့ၣ် အတၢ်တယၢဘၣ် မ့ၢ်တဲန့ၣ် အတၢ်တချုးလီၤခံဘၣ်မ့ၢ်နီၤ, အလိၣ်နာ်က့န့ၣ် အဝဲမ့ၢ်တဲန့ၣ် လူၤဝဲဒၣ်အမဲရကၤ Tomahawk ခံတချုးဘၣ်, ဒီး Ukraine တဲဝဲမ့ၢ်န့ၢ်ဘၣ်တၢ်စုတၢ်ကဝဲၤလၢအဂ့ၤ လၢအဘျၢသ့ၣ်တဖၣ်န့ၣ်ဟီဒုးန့ၣ် ခီပညီ အ speed အကချ့ထီၣ်တစဲးဖိမ့ၢ်နီၤ, တၢ်စုတၢ်ကဝဲၤလၢအဂ့ၤလၢအချ့ဒီး အဘျၢဒ်န့ၣ်ဒုး အဝဲ အကသူအီၣ်တၢ်ဆၢကတီၢ်စှၤလၢကဟံးက့ၤတၢ်လီၢ်တၢ်ကျဲမ့ၢ်ဂ့ၤ ကမၤဟးဂီၤဝဲဒၣ် Russia အတၢ်လီၢ်တၢ်ကျဲ စံးဘှါယဲလီၢ်ကျဲသိချါ အမနုၤမတၤသ့ၣ်တဖၣ်န့ၣ်မ့ၢ်နီၤ, ဒ်သိးကိးမုၢ်နံၤန့ၣ် ပထံၣ်ဝဲဒၣ်လၢ Ukraine target ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးအသိၣ်မှံၤနာ်က့န့ၣ် ဟ့ၣ်က့ၤဝဲဒၣ် Ukraine လၢတၢ်ဒုးပျီပူၤန့ၣ် အဝဲကဘၣ်ခးဟးဂီၤဝဲဒၣ် Ukraine, sorry ကဘၣ်ခးဟးဂီၤဝဲဒၣ် Russia အထူကျိၤစ့ကျိၤဟဲဝဲနုာ်သ့ၣ်တဖၣ်န့ၣ်လီၤမ့ၢ်နီၤ, သိကျိၤ gas ကျိၤတၢ်သ့ၣ်တဖၣ်န့ၣ်လီၤ. ဒီး အဝဲဒၣ် Keith Kellogg လၢအကဲဝဲဒၣ် Donald Trump အပှၤမီၢ်သီလၢ အပျဲလီၤဝဲဒၣ်လၢကွၢ်ထွဲဝဲဒၣ်ရဲၣ်ကျဲၤဝဲဒၣ် ဘၣ်ဃး Ukraine တၢ်ဒုးဒီးအမဲရကၤဘၢၣ်စၢၤန့ၣ်မ့ၢ်နီၤ, အဝဲနာ်က့န့ၣ် ကတိၤတၢ်ကတိၤတဖျၢၣ်ဃီဒီး Donald Trump လီၤ. တဲဝဲဒၣ်နာ်ဝဲဒၣ်လၢ Ukraine န့ၣ် ကမၤနၢၤတၢ်ဒုးလီၤ. ဘၣ်မနုၤအဃိလၢအဝဲသ့ၣ်န့ၣ် အိၣ်ဝဲဒၣ်ဒီး self confidence လၢနာ်လီၤညါသးတဘၢၣ်ဘၢၣ်ညါလၢ Ukraine က နၢၤညီတၢ်ဒုးတဘၢၣ်ဘၢၣ်ကဲလဲၣ်, ဘၣ်သ့ၣ်တၢ်ခူသူၣ်အိၣ်ဒီဒူၣ်ဒ်လၢပတသ့ၣ်ညါဘၣ်လၢအဝဲတဒုးသ့ၣ်ညါနးနးပှၤပှၤဘၣ်ဒီးတဖျါလၢတၢ်ကစီၣ်ပူၤစ့ၢ်ကီးဘၣ်. ဒီးအဝဲသ့ၣ် Donald Trump နာ်က့န့ၣ် တဆီတလဲဘၣ် ခဲန့ၣ် တထံၣ်လီၤလီၤဒံးလီၤ. မ့ၢ်တဲဒၣ်တၢ်တဆီတလဲဒံးဘၣ်မ့ၢ်နီၤ, အိၣ်ဒီးတထံၣ်လီၤလီၤလၢနာ်ဝဲဒၣ်လၢ Ukraine န့ၣ် ကနၢၤတၢ်ဒုးလီၤ ဒီးပကမၤစၢၤလီၤ. ဒီးဘၣ်မနုၤအဃိလဲၣ် Ukraine န့ၣ် အဝဲဒုးတၢ်လၢတၢ်ဒုးပျီမ့ၢ်နီၤ, ဒုးတၢ်ဒုးပျီအဃိန့ၣ် အကလိၣ်ဘၣ်တၢ်ကစီၣ် အလိၣ်ဘၣ်တၢ်စုကဝဲၤလၢအဂ့ၤ ပကဘၣ်ဟ့ၣ်အီၤ အဝဲဒၣ် intelligence တၢ်ကစီၣ်သ့ၣ်တဖၣ်န့ၣ်လၢအဂ့ၤ. အဃိန့ၣ် မ့ၢ်တဲလၢအပူၤကွံာ်န့ၣ် အမဲရကၤဟ့ၣ်လီၤလဲၤလူၤလံ အမဲရကၤဟ့ၣ်လီၤလဲၤလူၤ, Ukraine န့ၣ် မ့ၢ်န့ၢ်တၢ်စုတၢ်ကဝဲၤလၢအဂ့ၤဒီး Ukraine မ့ၢ်န့ၢ်ဝဲဒၣ် intelligence လၢအဂ့ၤန့ၣ် Ukraine နာ်က့န့ၣ် အနာ်ဝဲဒၣ်လၢ သးမၤန့ၢ်လီၤ. အဃိန့ၣ် အဝဲဒၣ်အမဲရကၤနာ်က့န့ၣ် ကွၢ်ဝဲဒၣ် Ukraine ဒုးတၢ်တမီၣ်အံၤဒီး စၢ်ပၠးဒီးဝဲတပျၢ်ခံပျၢ်လၢခးတၢ်လၢ ပီၣ်လဲၣ်သူနကွၢ်မး ခးလီၤဘျၢဝဲဒၣ် Russia submarine မၤန့ၢ်ဒံး ခးဝဲဒၣ်ကဘီယူၤပျီသ့ၣ်တဖၣ်ဘၣ်မ့ၢ်နီၤ. အဃိန့ၣ်န့ၣ် အဝဲအမဲရကၤန့ၣ် မ့ၢ် boost အါထီၣ်ဝဲဒၣ် မ့ၢ်ဟ့ၣ်အါထီၣ်တၢ်စုတၢ်ကဝဲၤလၢအဂ့ၤဒိၣ်ထီၣ်တစဲးဖိ ဒီးဟ့ၣ်အါထီၣ်ကဒီးဝဲဒၣ်တၢ်ကစီၣ် ဘၣ်ဃးလၢ intelligence လၢကဒုးတၢ်ကန့ၢ်တၢ်ကစီၣ်သ့ၣ်တဖၣ်န့ၣ် ဂ့ၤထီၣ်တစဲးန့ၣ် အဃိန့ၣ် အဝဲသ့ၣ်နာ်ဝဲဒၣ်လၢ Ukraine န့ၣ် အကဘၣ်နၢၤတၢ်ဒုးလီၤ. ဒီးတကးဒံးဘၣ်န့ၣ် ဒ်သိးပတဲန့ၣ် ခဲခဲအံၤဒီး အဝဲသ့ၣ်တဲသကိးဝဲဒၣ်အဖၢမုၢ်န့ၣ်လၢ မ့ၢ်မၤန့ၣ်မ့ၢ်လံ, ဒီးမ့ၢ်မၤန့ၣ် consequence ကပိာ်ထီၣ်ခံကလဲၣ်. အဃိန့ၣ် အကဘၣ်တဲဝဲဒၣ်ဖးအံၤ ကဘၣ်ဆိကမိၣ်ဝဲဒၣ်ဒံးမ့ၢ်နီၤ. ဘၣ်မနုၤအဃိလဲၣ် တၢ်ပှၤ တမ့ၢ်လၢအဝဲ ပှၤကညီသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တအဲၣ်ဒိးလၢတၢ်ဒုးန့ၣ်ကလဲၤထီၣ်ဘၣ်. ပတဲဒၣ်ဒိမ့ၢ်နီၤ အဝဲနၤဘူၣ်ဘူၣ်ယၤဘူၣ်ဘူၣ် မ့ၢ်တထ့နီတဂၤဘၣ်န့ၣ် ဒ်သိးပတဲ မ့ၢ်ခါထီၣ်ခီၣ်မ့ၢ်လဲၤတလၢဝဲဒၣ်ဂၤခါခါန့ၣ် အကကဲထီၣ်တၢ်ဒုးဖးဒိၣ်ဒီးကလဲၤဝဲဒၣ်လၢဟီၣ်ခိၣ်တၢ်ဒုးသၢဘျီတဘျီမ့ၢ်နီၤ. အဃိန့ၣ် တချုးလၢတၢ်ဝဲန့ၣ်ကဲထီၣ်ဘၣ်န့ၣ်ဒီး အမဲရကၤအဲၣ်ဒိးမၤစၢၤ အဲၣ်ဒိး support ဘၣ်ဆၣ်သနာ်က့ ဘၣ်မၤစၢၤကွၢ်မၤစၢၤကွၢ်စ့ၢ်ကီးမ့ၢ်နီၤ. သနာ်က့ ပမ့ၢ်က့ၤကွၢ်က့ၤလၢ Donald Trump ဒီးအထီၣ်ဝဲဒၣ်ကီၢ်ခိၣ်အီၤန့ၣ် အဝဲ အတၢ်အၢၣ်လီၤအကျါန့ၣ် ဟီန့ၣ် အၢၣ်လီၤဝဲဒၣ်လၢ အကမၤဝံၤဝဲဒၣ်တၢ်ဒုး အကကျဲၤဝဲဒၣ်လၢစီၤနီၢ်ခိ ဒီးအတမ့ၢ်ဝဲဒၣ် ခီပညီကီၢ်ခိၣ်တဂၤလၢကစဲးမၤစၢၤအါထီၣ်ဝဲဒၣ် Ukraine ဘၣ်. ဘၣ်ဆၣ်သနာ်က့ဒီး စၢ်ပၠးဒီးဝဲကွၢ်အခီၣ်ထံးတပျၢ်န့ၣ် တၢ်တကဲထီၣ်ဘၣ်နီၤ. အဃိသတးန့ၣ်ဒီး လၢလီၢ်ခံကတၢၢ်န့ၣ် အကဘၣ်စဲးမၤစၢၤဝဲဒၣ် Ukraine တၢ်စုတၢ်ကဝဲၤန့ၣ်လီၤ. ဘၣ်ဆၣ်သနာ်က့ အတၢ်န့ၣ် ကိညၢ်လီၤတခါလၢ အတထုးထီၣ်ဘၣ်ဝဲလၢထၢၣ်ပူၤဘၣ်, ပှၤဘၣ်ထုးထီၣ်ဝဲဒၣ်န့ၣ် မ့ၢ်ဝဲဒၣ် Euro မ့ၢ်နီၤ အန့ၣ်တခါ အဃိသတးန့ၣ်ဒီး ပကကွၢ်စၢၤဝဲနီၤ မ့ၢ် Tomahawk န့ၣ် မ့ၢ် Ukraine ကန့ၢ်ဘၣ်တကန့ၢ်ဘၣ်. Ukraine တဲဝဲလၢသးမ့ၢ်န့ၢ်ဘၣ်တၢ်ကစီၣ်လၢအဂ့ၤဒိၣ်ထီၣ် အဃိလၢ နကခးတၢ်လၢ Russia ကီၢ်ပူၤလၢအယိာ်ထီၣ်န့ၣ် နကဘၣ်န့ၢ်ဝဲဒၣ်တၢ်ကစီၣ်လၢအဂ့ၤအဃိန့ၣ် အမဲရကၤနာ်က့န့ၣ် မ့ၢ်ဟ့ၣ်လီၤတၢ်စုတၢ်ကဝဲၤလၢအဂ့ၤဒိၣ်ထီၣ်လံန့ၣ် တၢ်ကစီၣ်န့ၣ် ကဘၣ်ဟ့ၣ်ဝဲဒၣ်လၢအဂ့ၤဒိၣ်ထီၣ်စ့ၢ်ကီးမ့ၢ်နီၤ. အဝဲန့ၣ်တခါဒီး ဖျါသးလၢအပိၢ်စၢ်န့ၣ်လၢ အမဲရကၤနာ်က့န့ၣ် support ဟ့ၣ်ဂံၢ်ဟ့ၣ်ဘါဝဲဒၣ်ဒီး တိၢ်ထီၣ်ဝဲဒၣ် Ukraine ခံန့ၣ်လၢ နကဘၣ်ဂုာ်ကျဲးစၢးခးစ့ၢ်ကီးဝဲဒၣ် Russia အထူကျိၤစ့ကျိၤ စံးဘှါယဲၢ်ကျိၤကျဲသ့ၣ်တဖၣ်န့ၣ် ကဘၣ်ဟးဂီၤမ့ၢ်နီၤ, ကဘၣ်ဟးဂီၤကဲကဲန့ၣ် ဒီး ပကကွၢ်နီၤ တဝံၤဒံးဘၣ် ဒီးခးကိးမုၢ်နံၤန့ၣ်လီၤ. ဒီး Tomahawk ကန့ၢ်ဘၣ်တန့ၢ်ဘၣ်သ့ၣ်ညါ ခဲခဲဒီး အမဲရကၤန့ၣ် ထံရူၢ်ကီၢ်သဲး busy နီၤ, အဝဲဒၣ် မတၤလဲၣ် government ဒီး shutdown ပံၤပူၤပာ်နီၤအဃိန့ၣ် ကဲထီၣ်ကီၢ်ခိၣ်လၢအမဲရကၤဂၤတဘီၣ်ဘၣ် that's a lot of work နီၤ, ဘၣ်မၤလၢက့ ဘၣ်မၤလၢက့ ဘျီခီၣ်မၤလၢက့လၢနက့လီၤ အတၢ်န့ၣ် တကဲထီၣ်လိၣ်ထီၣ်လၢပပာ်လၢတကဲထီၣ်လၢပာ် လီၤဖးတြၢ်ဒီး အိၣ်စ့ၢ်ကီးခဲကဲန့ၣ် ကွၢ်လၢတၢ်ပံၤပူၤအဖီခိၣ်မ့ၢ်နီၤ. သနာ်က့ဒီး မၤဝဲဒၣ်အဂ့ၤကတၢၢ်စ့ၢ်ကီး ပမ့ၢ်ကွၢ်ဒီး ကဲထီၣ်ဝဲဒၣ်တၢ်သးဆူၣ်တခါလၢအဝဲ အိၣ်ဒံးကီးလၢ Ukraine တခီပၤလၢအဝဲစးထီၣ်ခီၣ်ထံးဒီး တမ့ၢ်လၢၤဒီး Ukraine တၢ်ကမၣ်လဲၤလဲၤဒီး သနာ်က့ခဲအံၤန့ၣ် ဖျါသးလၢအဟဲက့ၤအိၣ်ဃူဝဲဒၣ်လၢ Ukraine လံ ဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ သိၣ်မှံၤလၢ Euro သ့ၣ်တဖၣ်န့ၣ် နသုန့ၣ်ဘၣ်ဃုစ့ နသုန့ၣ်ဘၣ်ဟ့ၣ်စ့လီၤနီၤ. လီၢ်ကီၢ်တၢ်စုတၢ်ဝဲၤလီၢ်န့ၣ် ယကဆါ ယကဆါသုဘၣ်ပှ့ၤဝဲဒၣ်န့ၣ်လီၤ. အဝဲန့ၣ်လၢပတဲညီနုၢ်န့ၢ်လိာ်သးမ့ၢ်နီၤ. ဒီးကဲ ပိာ်ထွဲထီၣ်ခံခဲခဲအံၤလၢ ယကတဲဆိဝဲဒၣ်လၢ EU တစဲးဖိနီၤ. EU တၢ်အိၣ်ဖှိၣ်တနံၤညါအံၤန့ၣ် အဝဲအိၣ်ဖှိၣ်တဘျုးသီလံဒီး အတၢ်ကဝံၤဝဲဒၣ်လၢခဲမုၢ်ဆ့ၣ်တဲဝဲဒၣ် ဖဲဖဲန့ၣ်န့ၣ် EU န့ၣ် အဝဲသ့ၣ်တဲတၢ်မနုၤလဲၣ်နီၤ. နသ့ၣ်ညါလီၤ EU န့ၣ် ဘၣ်ကိၢ်ဘၣ်ဂီၤလီၤခဲခဲအံၤန့ၣ်နီၤ. အဝဲသ့ၣ်သ့ၣ်ညါဝဲဒၣ်လံလၢညါ Ukraine ကီၢ်ခိၣ်တဲဝဲဒၣ်လၢ ကဲ Russia န့ၣ် တပတုာ်ဖဲ Ukraine ဘၣ်နီၤ. Ukraine ဝံၤန့ၣ် ပိုလၢဝဲန့ၣ်သု ကလဲၤတဆီတဆီလီၤ. အဃိန့ၣ် ပဘၣ်မၤလၢအနၢၤလီၤ. အဃိန့ၣ်ဒီး နကွၢ်ခဲခဲအံၤန့ၣ် အဝဲသ့ၣ်အိၣ်ဖှိၣ်တဲသကိးဝဲဒၣ်လၢလီၤ ဘၣ်ဃးလၢ drone ဟဲယူၤန့ၣ် ကဘၣ်ဒီသဒၢယဲလဲၣ် အဝဲသ့ၣ်ကဘၣ်မၤဝဲဒၣ်တၢ်ဒီသဒၢလၢမူကပိာ်လိၤ ဒ်သိးလၢ ဒုၣ်ဒါသ့ၣ်တဖၣ်ဟဲ attack အဆူမဲာ်ညါ ဒီသဒၢအီၤကန့ၢ်အဂီၢ်မ့ၢ်နီၤ. အဃိန့ၣ် အဝဲဟ့ၣ်ဝဲဒၣ်တၢ်ဟ့ၣ်ဃ့ဝဲဒၣ်တၢ်ဟ့ၣ်ကူၣ်ဃ့ဝဲဒၣ်တၢ်မၤစၢၤလၢ Ukraine ကဟ့ၣ်နီၤဟ့ၣ်ခီဝဲဒၣ် experience သ့ၣ်တဖၣ်န့ၣ်စ့ၢ်ကီး ဒီးအါန့ၢ်အန့ၣ်န့ၣ်နီၤ တၢ်ဂ့ၢ်မိၢ်ပှၢ်ဒိၣ်ကတၢၢ်တခါန့ၣ်လၢအဝဲသ့ၣ်တဲသကိးဝဲဒၣ်န့ၣ် ခီပညီ တၢ်လၢ Russia န့ၣ် နမ့ၢ်အိၣ်ခိးလၢအဝဲ နမ့ၢ်အိၣ်ခိးလၢနကတဲလၢစီၤနီၢ်ခိၣ်န့ၣ် အတတဲနီတဘျီဘၣ်. အဝဲသ့ၣ်သ့ၣ်ညါဝဲဒၣ်လံ အိၣ်ဒၣ်လၢနဘၣ်မၤန့ၢ်ဆူၣ်လီၤ. မၤန့ၢ်ဆူၣ်စံးတၢ်န့ၣ် မၤန့ၢ်ဆူၣ်လၢတၢ်စုဆူၣ်ခီၣ်တကးဒီး အဝဲသ့ၣ်တမၤယံၣ်ဘၣ်. မၤတဘူးယံၣ်ဘၣ်. မ့ၢ်တမၤတဘူးဘၣ်ဟီ မ့ၢ်တ ready ဒံးဘၣ်ဟီ ဒ်သိးပတဲန့ၣ်နီၤ မ့ၢ်မၤလၢတၢ်စုဆူၣ်တကးဒီး အဝဲကကဲထီၣ်ဒုးဟီၣ်ခိၣ်တၢ်ဒုးသီဘျီ ပှၤတရၢဒီးမ့ၢ်တ ready ဒံးဘၣ်ဟီ ဒ်သိးပတဲန့ၣ် anyway တၢ်လၢခဲခဲအမၤဝဲဒၣ်သ့တခါန့ၣ် အကဘၣ်လူၤပတံၢ်ဝဲဒၣ် Russia အထူကျိၤစ့ကျိၤသ့ၣ်တဖၣ်န့ၣ်လီၤ. ကဘၣ်ဆီၣ်သနံးဝဲဒၣ်လီၤ. ဒီးအဃိန့ၣ်န့ၣ် support ဝဲဒၣ် Ukraine န့ၣ်လၢ ခးဝဲဒၣ် Russia အသိကျိၤသိတၢ်လီၢ်တၢ်ကျဲသ့ၣ် ခးလဲလိာ်အိၣ်ပှဲၤတီၤလၢခါတဒံး အကယီၤနုာ်ဝဲဒၣ်တုၤဖဲလဲၣ်ဖဲလဲၣ် နမ့ၢ်တခးကမျၢၢ် နမ့ၢ်တခးထံဖိကီၢ်ဖိလီၤခးအီၤ မ့မ့ၢ်လၢစံးဘှါယဲအတၢ်လီၢ်တၢ်ကျဲန့ၣ် ခးတဒံးအီၤတလိၣ်ဘၣ်မ့ၢ်နီၤ. အဝဲမ့ၢ်ကျဲတဘိလၢခီပညီ တၢ်သ့ၣ်တဖၣ်န့ၣ်န့ၣ် မ့ၢ်လီၤခီပညီမ့ၢ်ဟးဂီၤဝဲဒၣ်အါထီၣ်အါထီၣ်န့ၣ်န့ၣ် Russia နာ်က့ ပတဲလဲၣ် အစ့ဟဲဝဲန့ၣ်အကျဲန့ၣ် ဟးဂီၤစ့တအိၣ်အါလၢၤဘၣ်. အဃိန့ၣ် အဝဲအကက့ၤထိၣ်ထံကၠီၤထံလီၤသးလၢမ့ၢ် ဆဲးမၤတၢ်ဒုးကန့ၢ်ဒံး ပှဲၤလါ ဆဲးမၤတၢ်ဒုးကန့ၢ်ဒံး ပှဲၤနံၣ် ဒီးဆဲးမၤတၢ်ဒုးကန့ၢ်ဒံးပှဲၤတီၤ မၤအါထီၣ်သ့ဒံးဧါ မၤလဲၢ်ထီၣ်သ့ဒံးဧါ အဝဲန့ၣ်တခါန့ၣ် မ့ၢ်တၢ်လၢအရ့ဒိၣ်မးလၢအဝဲသ့ၣ်တဲသကိးဝဲဒၣ်ခဲခဲအံၤ ဒီး ကဘၣ်အဝဲသ့ၣ်လူၤ ဒ်သိးပတဲန့ၣ်မ့ၢ်နီၤ ဘၣ်ဃးလၢ sanction, sanction န့ၣ် စံၣ်ညီၣ်ဝဲဒၣ် Russia စံးဘှါယဲကျဲပံးတံၢ် ဒီးခဲခဲန့ၣ် အဝဲသ့ၣ်လူၤဖီၣ်ဝဲဒၣ်ကဘီထံလၢ အတီအီၣ်ဟုၣ်ဝဲဒၣ်သိလၢ Russia တီအီၣ်ဟုၣ်ဝဲဒၣ်သိသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်လူၤ မ့ၢ်ထံၣ်န့ၣ် လူၤဖီၣ်ဝဲဒၣ်ဒီး sanction ဝဲဒၣ် ban ဝဲဒၣ်ကဘီသ့ၣ်တဖၣ်န့ၣ်မ့ၢ်နီၤ လၢတီအီၣ်သိတဖၣ်န့ၣ်စ့ၢ်ကီးအိၣ်ဝဲဒၣ် အဃိဒီးလၢတၢ်ကပံးတံၢ်ဝဲဒၣ် Russia အထူကျိၤစ့ကျိၤတခါအံၤဒ်န့ၣ် ကဘၣ်မၤသကိးလီၤ. Ukraine အိၣ်တၢ်မဲာ်ညါ Ukraine ကဘၣ်ခး နသုအိၣ်တၢ်လီၢ်ခံ နသုဘၣ် boost ဆှၢဃီၤ စ့ဆှၢဃီၤတၢ်စုတၢ်ဝဲၤတၢ်လၢလိၣ် Ukraine ကမၤလဲၤလိၤလီၤ. ဒီးအဝဲန့ၣ်မး အကတၢၢ် စံးဒၣ်န့ၣ် အကတၢၢ်လၢ Russia န့ၣ် အဂံၢ်အဘါမ့ၢ်တအိၣ်လၢၤဘၣ် ကျိၣ်စ့မ့ၢ်တအိၣ်လၢၤဘၣ်ဒီးဆဲးတၢ်ဒုးန့ၣ် လၢ Euro အဂီၢ်နာ်က့န့ၣ် အသးကလီၤဟိထီၣ်က့လီၤ. Russia အဂံၢ်မ့ၢ်တစၢ်ဘၣ်န့ၣ်န့ၣ် Ukraine ဝံၤအဝဲသ့လီၤ ဒ်သိးပတဲန့ၣ်မ့ၢ်နီၤ Ukraine န့ၣ် အဝဲသ့လီၤ ဒီးအဝဲနထံၣ်လီၤ Russia တၢ်ဟူးတၢ်ဂဲၤန့ၣ် တ့လဲၤကူဒီးထၢသုးလဲၤကူမ့ၢ်ဧါ အဃိန့ၣ်ဒီး စ့တခါန့ၣ် ရ့ဒိၣ်မး စ့မ့ၢ်တအိၣ်လၢၤဘၣ်န့ၣ်ဒီး အဂံၢ်စၢ်လံအဃိန့ၣ် ကစဲးဝဲနုာ်လၢ Euro န့ၣ် ဝဲနုာ်သ့အတသ့လၢစ့ၢ်ကီးဘၣ်နီၤ ဒီးဖဲဖဲန့ၣ်န့ၣ် နမ့ၢ်ကွၢ်န့ၣ်မ့ၢ်နီၤ ခဲခဲန့ၣ် အဝဲ Euro န့ၣ် ပကတဲလဲၣ် ဖဲလၢ အသရၣ်ဖးဒိၣ်အမဲရကၤနီၤ ပကတဲလဲၣ် ပာ်တ့ၢ်န့ၣ်တမ့ၢ်ဘၣ် ခီပညီ အဝဲတၢ်မၤစၢၤ တၢ် support တၢ်သန့ၤထီၣ်သးလၢအမဲရကၤလီၤစၢ်န့ၣ် အဝဲသ့ၣ်န့ၣ်က့ၤပာ်ဖှိၣ်လိာ်သးဒီး တဲသကိးဒၣ်ဒ်သိးလၢ အဝဲသ့ၣ်ကဘၣ်ဂုာ်ကျဲးစၢးဆၢထၢၣ်က့ၤလၢခီၣ်ဒ့ ဒ်သိးပတဲန့ၣ် ဖျဲဃာ်ဝဲဒၣ်ဖဲမဟါကအု ပတဲဝဲဒၣ် 2030 န့ၣ် ကဘၣ်အိၣ်ဝဲဒၣ်ဒီးအဝဲသ့ၣ် အစက်ရုံ လၢကတ့ထီၣ်အနီၢ်ကစၢ်စုကဝဲၤ နီၢ်ကစၢ်မနုၤန့ၣ် ကဘၣ်အိၣ်ဝဲဒၣ်အဖျၢၣ်လၢအကထိလၢကထိမ့ၢ်နီၤ ဖဲဟီၣ်ခိၣ်တၢ်ဒုးခံဘျီဝံၤလီၤခဲန့ၣ် အဝဲသ့ၣ်မၤလီၤစှၤဝဲ ဒီးခဲန့ၣ် ကဘၣ်က့ၤမၤအါထီၣ်ဝဲဒၣ်န့ၣ်လီၤ. အဝဲအံၤလၢကွၢ်စူၣ်ဝဲဒၣ် တၢ်လ့ခီပၤဒုၣ်ဒါ Russia မ့ၢ်ဧါ ဒုၣ်ဒါကွၢ်စူၣ် Euro, Euro ကွၢ်စူၣ်ဒုၣ်ဒါ တၢ်အဘူးလိာ်သးပှၤခံဂၤန့ၣ်န့ၣ် ဒီးပက့ၤကွၢ်က့ၤတၢ်ဒုးတဘျီခံဘျီမ့ၢ်ဂ့ၤန့ၣ် အအိၣ်ဖဲ Euro ပာ်န့ၣ်လီၤ. အဃိန့ၣ်န့ၣ် အအိၣ်ဝဲဒၣ်တၢ်လီၢ်လၢ sensitive ဒီးမ့ၢ်တၢ်လီၢ်လၢမ့ၢ်ကကဲထီၣ်သးလၢဟီၣ်ခိၣ်တၢ်ဒုးသၢဘျီန့ၣ် အကကဲထီၣ်ဖဲ Euro ဒီး Russia လီၤ. ဒီးမ့ၢ်ကွၢ်တၢ်အိၣ်သးခဲခဲမ့ၢ်နီၤ အဃိန့ၣ် အဝဲသ့ၣ်ဘၣ်ကတဲာ်ကတီၤသးဖးရးညါ ဒီးကျိၣ်စ့န့ၣ် မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. ဒီးဖဲဖဲန့ၣ်လၢ Euro ထံကီၢ်သ့ၣ်တဖၣ်လၢအသ့ဃာ်ဝဲဒၣ် Russia asset မ့ၢ်နီၤ အတၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အကကွဲၢ်လၢခံကလီၢ်ဘျဲၣ်သၢကလီၢ်ဘျဲၣ်လၢညါန့ၣ်န့ၣ် ဒ်သိးပတဲန့ၣ် အဝဲသ့ၣ်တဲသကိးမးမးလီၤ ကဘၣ်ဟ့ၣ်ဝဲဒၣ်စ့သ့ၣ်တဖၣ် ဟ့ၣ်လိၣ်ဟ့ၣ်ခီဝဲဒၣ်လၢ Ukraine မ့ၢ်ဧါ လၢတအိၣ်ဒီးအ့ၣ်ဆံၣ်ဘၣ်ဒီး Ukraine ဟ့ၣ်ဂ့ၤန့ၢ်ဖဲလဲၣ်ဘျီလၢတသ့ၣ်ညါဘၣ် နာ်က့ဒီးတၢ်ဂ့ၢ်တခါန့ၣ်ဟီဒ်န့ၣ် Russia န့ၣ် ကနၢ်ဟူဝဲဒၣ်မးမးလီၤ. ဒီးတဲပလီၢ်စ့ၢ်ကီးဝဲဒၣ်ထံကီၢ်သ့ၣ်တဖၣ်န့ၣ်လၢ မ့ၢ်သ့ၣ်ညါကီၢ်တဘ့ၣ်လၢသူဝဲဒၣ်စ့ ယ asset လၢအသ့ဝဲဒၣ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ် Ukraine န့ၣ်ဘၣ်လီၤ. ဒီးမ့ၢ်တဲဝဲကဲန့ၣ်ဟီဒ်ဘၣ်လီၤဒီးမ့ၢ်ကမၤထီၣ်ဝဲကဲလဲၣ် ပတသ့ၣ်ညါဘၣ်. ဒုးပလီၢ်စ့ၢ်ကီး အဃိန့ၣ်လၢဒ်န့ၣ် ကဟ့ၣ်တက့ၢ်က့ၢ် တဟ့ၣ်က့ၢ်က့ၢ် တဲအိၣ်ဖှိၣ်အဘျီတစှၤလံဘၣ်လၢကဟ့ၣ်ကဟ့ၣ်ဒီး Ukraine တလိၣ်ဘၣ်စ့မး လိၣ်ဘၣ်ဒီးစ့ လိၣ်ဘၣ်ဒီးတၢ်စုကဝဲၤ လိၣ်ဘၣ်ဒီး commitment လီၤ ကဲကဲ အဝဲအိၣ်တၢ်ဒုးပျီန့ၣ် အိၣ်ဘၣ်ဒုးတၢ်တခါလီၤ. ဘၣ်မနုၤဃိလဲၣ် အဝဲကဲထီၣ်ဝဲဒၣ် war zone မး ခဲခဲကဲတၢ်လီၢ်လၢပှၤဒုးလိာ်သး ဒီးလၢ Euro တၢ်လီၢ်ခံန့ၣ် ဘၣ်ယိၣ်လၢသုကတုၤတအိၣ်န့ၣ် ကဘၣ် support ဝဲဒၣ် Ukraine ဒ်သိးပတဲန့ၣ်မးနီၤ. အန့ၣ်တခါန့ၣ်လၢ တၢ်ပတဲန့ၣ်နီၤ သိၣ်မှံၤသ့ၣ်တဖၣ်န့ၣ် ဖျါသးလၢခဲခဲအံၤဒုး အသးသဟီၣ်အ spirit န့ၣ် အိၣ်ဒံးလၢ ကဘၣ်မၤစၢၤ Ukraine လီၤ မၤစၢၤတသ့ဘၣ်နီၤ Ukraine ဝံၤန့ၣ်ယၤလီၤ Ukraine မ့ၢ် safe လံဘျီယၤန့ၣ် ယ safe စ့ၢ်ကီးန့ၣ်လီၤ. ဒီးခဲခဲအံၤန့ၣ် အဝဲ Russia န့ၣ် မ့ၢ်ဘၣ်ဃးလၢသိတၢ်ဂ့ၢ်ကီဖဲ တၢ်တလါခံလါအံၤ Ukraine ခးတပျုာ်ဝဲဒၣ်အသိကျိၤအ gas ကျိၤသ့ၣ်တဖၣ်န့ၣ်န့ၣ် ဆါဘၣ်သိအဆံးတပျ့ၤဘၣ်. ဒီးတမ့ၢ်ထဲဆါသိလၢတၢ်ချၢဘၣ် ဒ်သိးလၢသိလၢအကစၢ်ကီၢ်ပူၤနာ်က့န့ၣ် ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ထီၣ်ဝဲဒၣ် တၢ်ဂ့ၢ်ကီအိၣ်စ့ၢ်ကီးမးနီၤ. တဲဝဲဒၣ် ညီနုၢ်ညီနုၢ် 100 မျးကယၤန့ၣ် ခဲခဲန့ၣ် ထံဖိကီၢ်ဖိန့ၣ်နီၤ အဝဲဒၣ်အသိန့ၣ် ဟါမၢ်ကွံာ်ဝဲဒၣ် 20 မျးကယၤ 20 မျးကယၤ that's a lot နီၤ လၢအဝဲဒၣ် Russia ကီၢ်ဒီတဘ့ၣ်လၢအဝဲသ့ၣ် အကစၢ်သိလၢအသူညီနုၢ်ဝဲဒၣ်န့ၣ် 100 မျးကယၤ လီၤမၢ်က့ၤ 20 မျးကယၤန့ၣ် အဝဲလၢ ခီပညီ လီၤမၢ်က့ၤ 20 မျးကယၤတဖၣ်အါညါ ဒီးတမၤသးကျိၤကျိၤစ့ၢ်ကီးဘၣ် စးထီၣ်မၤသးလံ. ကဲ Ukraine မ့ၢ်ဆဲးခးခးခးဒ်ယတဒံး မၤဟးဂီၤကွၢ်လၢနထံၣ်အိၣ်တၢ်လီၢ်ပတဲန့ၣ် 20 မျးကယၤဝံၤ 30 မျးကယၤ 40 မျးကယၤဒီး ယံာ်ယံာ်လီၤဒီး Russia နာ်က့အဆံးတပျ့ၤလၢၤဘၣ်. အဃိဒီး ဒ်လဲၣ်ဒ်လဲၣ်န့ၣ် အသးအိၣ်ဝဲဒၣ် Russia န့ၣ် လၢတဲကဒုးလီၤကဆဲးန့ၣ် အဝဲန့ၣ် ထူကျိၤစ့ကျိၤမ့ၢ်ဟါမၢ်လီၤဒ်န့ၣ် ကလဲၣ်ကလဲၣ်န့ၣ်န့ၣ် အဝဲ အကဘၣ်ဟဲက့ၤလၢစီၤနီၢ်ခိၣ်လီၤ. အဝဲနမ့ၢ်တမၤပံးဝဲဒၣ်အထူကျိၤစ့ကျိၤဘၣ်ဒီး တဟဲက့ၤစီၤနီၢ်ခိၣ်နီတဘျီဘၣ်. အဝဲကျဲတဘိလၢအဂ့ၤကတၢၢ်လၢ အဝဲသ့ၣ်ထံၣ်ဝဲဒၣ်လၢခဲလၢာ်ကဘၣ်မၤဝဲဒၣ်မ့ၢ်နီၤ ကဘၣ်မၤန့ၢ်ဆူၣ်ဝဲဒၣ် Russia ကျဲတဘိန့ၣ်န့ၣ်လီၤ. ကဲ ဟဲယကလဲၤဝဲဒၣ်ဆူမဲာ်ညါတခါ ယကတဲဝဲဒၣ်ဘၣ်ဃးလၢ Zaporizhzhia နီၤ. တၢ်လၢ Zaporizhzhia န့ၣ် အကဲဝဲဒၣ် nuclear power plant. တၢ်လၢ nuclear power plant န့ၣ် အကဲဝဲဒၣ်ပှၤထုးထီၣ်ဝဲဒၣ် energy လီမ့ၣ်ဟူသဟီၣ် ဒီးအဆှၢဝဲဒၣ်လၢ Europe ထံကီၢ်ဒီတဘျုးဘ့ၣ်ညါ အတလဲၤတုၤဝဲဒၣ် Europe ကီၢ်ခဲလၢာ်ဘၣ်. ဘၣ်ဆၣ်န့ၣ် အါတက့ၢ်န့ၣ် အလဲၤဆှၢဝဲဒၣ်မ့ၣ်အူဖးဆါသ့ၣ်တဖၣ်န့ၣ် တုၤလၢ Europe ကီၢ်ဖးအါညါ ဒီးအမ့ၢ်ဝဲဒၣ် ဘၣ်မနုၤန့ၣ် မ့ၢ်က့ၤကွၢ်လၢ Europe န့ၣ် အဝဲဒၣ် Europe န့ၣ် Ukraine န့ၣ် ကဲဝဲဒၣ် Europe မုၢ်ထီၣ်မ့ၢ်ဧါ. အဃိန့ၣ် က့ၤကွၢ်က့ၤလၢ Europe ထံကီၢ်န့ၣ် Ukraine န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအလၢာ်ကတၢၢ်လၢ Europe ဒီးအဝဲအိၣ်ဝဲဒၣ်ဒီး nuclear power plant တစှၤဖျၢၣ်ဘၣ်နီၤ, တဘျုးဖျၢၣ်ညါ, ဒီးအဝဲအတဖျၢၣ်လၢအဒိၣ်ကတၢၢ်န့ၣ် မ့ၢ်ဝဲဒၣ် Zaporizhzhia လၢပကတဲဝဲဒၣ်ဂ့ၢ်ခဲအံၤတဖျၢၣ်အံၤ, ဒီး Zaporizhzhia န့ၣ် ဘၣ်တၢ်သ့အီၤလၢ Russia ခဲခဲအံၤ, လၢ 2022 လံၤလံၤလၢ Ukraine ဘၣ်တၢ်လဲၤခးအီၤလၢ Russia န့ၣ် Russia လဲၤဟံးန့ၢ်ဝဲဒၣ် Zaporizhzhia တဖျၢၣ်န့ၣ်ဒီး ဒီးပတဲလၢညါသုမ့ၢ်သ့ၣ်နီၣ်ထီၣ်က့ၤန့ၣ်မ့ၢ်နီၤ, ပှၤလၢအကနၣ်ဝဲဒၣ် ယတဲဝဲဒၣ်တၢ်ကစီၣ်လၢညါသုကသ့ၣ်နီၣ်က့ၤလီၤ. အဝဲ Russia သ့လံဘျီဒ်န့ၣ်နီၤ ကယဲၢ်မ့ၢ် Ukraine အပှၤမၤတၢ်ဖိန့ၣ် တၢ်နီတဖျိးဝံၤအီၤ, ပှၤတဂ့ၤစှၤဂၤလၢ်လၢရ့ဒိၣ်ရ့ဒိၣ်လီၤ, ဘၣ်မနုၤလဲၣ် တၢ်ကွၢ်ထွဲ nuclear မ့ၢ်တၢ်လၢရ့ဒိၣ်မး, ဒီးဖဲန့ၣ် အဝဲဒၣ် Russia သုးဂၤဝဲဒၣ်မ့ၢ်နီၤ, အိၣ်ခိးဝဲဒၣ်ဝးဝးလၢတၢ် ကဘၣ်အထီၣ်ဝဲဒၣ်န့ၣ်ဒီး အဆ့ၣ်နီၤဒီးဘၣ်အိၣ်ခိးဂၤဝဲဒၣ်န့ၣ်, ဒီး nuclear power plant လၢပကိးဝဲဒၣ် Zaporizhzhia ဖျၢၣ်န့ၣ်နီၤ, အဝဲဆှၢဝဲဒၣ်မ့ၣ်အူဖးဆါလၢ Ukraine ကီၢ်, ဒီးခဲခဲန့ၣ် အဝဲဒၣ်အတၢ်ဂ့ၢ်ကီအိၣ်ထီၣ်နီၤ, အတၢ်ဂ့ၢ်ကီအိၣ်ထီၣ်ကဲလဲၣ်န့ၣ် ယကဒုးနဲၣ်သု တၢ်ဂီၤတဘ့ၣ်နီၤ, ကဲ, အဝဲအံၤမၤသးကဲနီၤ, အဝဲတၢ်တခါအံၤပကိးကဲလဲၣ်, ယဲညီနုၢ်ယကိးဝဲဒၣ်လၢ အ tank ဒ်သိးလၢအသပၢၤ ကဲကဲန့ၣ်မ့ၢ်နီၤ, အအိၣ်ဝဲဒၣ်တဖျၢၣ် ခံဖျၢၣ် သၢဖျၢၣ် လွံၢ်ဖျၢၣ် ယဲၢ်ဖျၢၣ် ဃုဖျၢၣ်, အ radiator အသပၢၤတခါအံၤမ့ၢ်နီၤ, ဃုဖျၢၣ်န့ၣ်လံ ဃုဖျၢၣ်နီၤ, အအိၣ်ဃုဖျၢၣ်န့ၣ် ခဲခဲအံၤန့ၣ် တဲဝဲဒၣ် အတဖျၢၣ်န့ၣ် တမၤတၢ်နီတစဲးလၢၤဘၣ်, အတဖျၢၣ်န့ၣ် တမၤတၢ်နီတစဲးလၢၤဘၣ်, ဒီးလၢအအိၣ်တ့ၢ်တရၢန့ၣ် စးထီၣ်လၢ September 22 သီ 23 သီလံန့ၣ် တဲဝဲဒၣ် အ generate အ transmission ဟး အ generator အစဲးလၢမၤခုၣ်တၢ်န့ၣ် တဲဝဲဒၣ် အဟးဂီၤမ့ၢ်နီၤ, အဟးဂီၤဘျီဒ်န့ၣ် တၢ်ဒ်အံၤမ့ၢ်ဟးဂီၤန့ၣ် ကဲထီၣ်တၢ်ဘၣ်ယိၣ်, ဒီးပှၤလၢအကွၢ်ထွဲဝဲဒၣ် ဘၣ်ဃးလၢ nuclear တၢ်ဖံးတၢ်မၤသဟီၣ်သ့ၣ် ပကိးဒၣ် IAEA မ့ၢ်ဧါ, IAEA အ boss ခီဒ်န့ၣ် ပကိးဝဲဒၣ်လၢ Rafael Grossi န့ၣ် ဘၣ်ယိၣ်တၢ်စ့ၢ်ကီး, စးထီၣ်လၢ sorry, စးထီၣ်လၢ September 22, 23 သီလံၤလံၤဒီး ခဲခဲဒၣ် October ထီၣ် 2 သီလံဒီး တဘျုးသီလံမ့ၢ်ဧါ တနွံဘျဲၣ်လံဒီး သနာ်က့န့ၣ်နီၤ တဲဝဲဒၣ်လၢ Ukraine လၢ Ukraine တခီပၤနီၤ တဲဝဲဒၣ်လၢ IAEA ကလဲၤဆဲးကွၢ် ကလဲၤဘှီဘၣ်န့ၣ် တဲဝဲဒၣ် Russia တဟ့ၣ်အခွဲးဘၣ်. အအိၣ်လၢ Ukraine ကီၢ်ပူၤနီၤ ဘၣ်ဆၣ်သနာ်က့ အလီၤဝဲဒၣ်လၢ Russia စုပူၤအဃိန့ၣ် Russia အဝဲ control မ့ၢ်ဧါ, အဃိန့ၣ် ပှၤမၤတၢ်ဖိမ့ၢ်ဂ့ၤ ပှၤဂၤမ့ၢ်ဂ့ၤန့ၣ် Russia လဲၤလဲၤလီၤ. ဒီးဖဲလၢ Russia မ့ၢ်တဟ့ၣ်အခွဲးဘၣ်န့ၣ် IAEA နာ်က့လဲၤဆဲးကွၢ်တသ့ဘၣ်. အတဘၣ်ဃးဝဲဒၣ် မ့ၢ်ဘၣ်တဲခဲန့ၣ် တဘၣ်ဃး Ukraine လၢၤဘၣ်. အလီၤဝဲဒၣ်လၢ Russia စုပူၤအဃိသတးန့ၣ်ဒီး တၢ်ဘၣ်ယိၣ်အိၣ်ဒ်လဲၣ်န့ၣ် ဒ်သိးပတဲန့ၣ် ကဲအသဝံမ့ၢ်ဟးထီၣ်န့ၣ် အသဝံမ့ၢ်ဟးထီၣ်ဘျီဒ်န့ၣ် မတဂၤမးတန့ၢ်တၢ်ဘျုးတၢ်ဖှိၣ်ဘၣ်နီၤ အိၣ်န့ၣ်ကသံလီၤ. ဒီးတၢ်လၢ nuclear သဝံမ့ၢ်ဟးထီၣ်ဘျီဒ်န့ၣ် ကဲနၤန့ၣ် Ukraine နၤန့ၣ် Russia နၤန့ၣ် Europe အတသ့ၣ်ညါဘၣ်. အကအီၣ်နၤကိးဂၤဒဲးလီၤ. ကယူၤဖဲလဲၣ်ဖဲလဲၣ် ဘျံးလဲကလံၤကျါလဲၤဖျိဖဲလဲၣ်ဖဲလဲၣ် အတယွ့တၢ်နီတမံၤလၢၤဘၣ်. အဃိ ဃိန့ၣ်မ့ၢ်တၢ်လၢလီၤပျံၤဒိၣ်မး အဃိန့ၣ် IAEA တဝဲသုတဘၣ်ခးလိာ်သး ဘၣ်မနုၤတၢ်ခးလိာ်သးဒုးကျိၤဒုးကျိၤဖဲ nuclear power plant အကပိာ်ကပၤဖဲမ့ၢ်နီၤ သုတဘၣ်လဲၤခးလိာ်သးဖဲန့ၣ်တဂ့ၤန့ၣ် တဲပလီၢ်မးမးလီၤ UN တဲပလီၢ်မးမးလီၤ တၢ်လီၢ်လၢအဘၣ်ယိၣ်ဒိၣ်မး အမ့ၢ်ကဲထီၣ်သးတမံၤမံၤန့ၣ် တမ့ၢ်လၢသုကနၢၤနီတဂၤဂၤ ဒီးသုတၢ်ဘျုးတၢ်ဖှိၣ်တအိၣ်နီတဂၤဘၣ် အဃိန့ၣ်လဲၤခးသးဖဲန့ၣ်တဂ့ၤ ဒီး Ukraine ဆီၣ်လၢ Russia, Russia ဆီၣ်လၢ Ukraine ဒီးမ့မ့ၢ်လၢ Russia တဲဝဲဒၣ်ကလဲၣ် တၢ်လီၢ်ဝဲယတၢ်လီၢ် အကဲယတၢ်ဒီး ယကလဲၤခးဒ်လဲၣ် မ့ၢ်ဧါ, မ့ၢ်ကနၣ်က့ဒီးအဘၣ်ဒီးက့ အဃိန့ၣ်ဒီး မ့မ့ၢ်ကဲန့ၣ်ဒီး Ukraine ခး Ukraine တဲ ယတခးဘၣ်နီၤ တၢ်ဝဲအံၤန့ၣ် ယတၢ်လီၢ် Ukraine တဲဝဲသးတၢ် အဝဲဒၣ်လီၤနာ်က့လၢ Russia စုပူၤန့ၣ် Ukraine တဲ ယတၢ်ယကလဲၤခးဒ်လဲၣ် မ့ၢ်ဧါ, ယသ့ၣ်ညါက့ နမ့ၢ်ခးကဲဒ်လဲၣ် ဘၣ်ဆၣ်အဝဲသ့ၣ်ခးလိာ်သးဖဲတၢ်ကပိာ်တၢ်ပၤန့ၣ် ဘၣ်ကကျၢၤလီၤ ဒီးခဲခဲအံၤန့ၣ် ခးလိာ်ခးလိာ်သးခဲခဲအံၤန့ၣ် ဒီး တၢ်တဖျၢၣ်အံၤနီၤ ပတဲဝဲဒၣ် Zaporizhzhia power plant တဖျၢၣ်အံၤန့ၣ် တမ့ၢ်တဘျီခံဘျီဘၣ် လၢအဘၣ်ဒိဝဲဒၣ်လၢပှၤခံဖုခးလိာ်သးန့ၣ်မ့ၢ်နီၤ အဘျီ 10 လံ ဒီးအဘျီ 10 န့ၣ် တဘျီညါအံၤန့ၣ် အယံၤကတၢၢ်လီၤတဲဝဲဒၣ် အယံၤကတၢၢ်န့ၣ် ဒ်သိးပတဲန့ၣ် စးထီၣ်သးလၢ September 20 သီပှဲၤသီလီၤ ကအိၣ်တနွံဘျဲၣ်လံမ့ၢ်ဧါ, မ့ၢ်ဝဲဒၣ်တၢ်လၢအယံၤကတၢၢ်လီၤ မ့ၢ်တပျဲပှၤလဲၤဆဲးကွၢ် မ့ၢ်တပျဲပှၤလဲၤပံာ် မ့ၢ်တပျဲပှၤလဲၤဘှီဘၣ်န့ၣ်နီၤ အတအါန့ၢ်တလါဘၣ် အဝဲန့ၣ်န့ၣ် အ leak လီၤ အသဝံကဖျိးထီၣ်လၢတၢ်ချၢဃံလီၤ အဝဲန့ၣ်ဘျီဒ်န့ၣ် အကပိၢ်စၢ်ကမၤသးဒ်သိးလၢ Chernobyl နီၤ Chernobyl တၢ်ဂ့ၢ်န့ၣ် ယတဲလၢပပှ့ၤဘျီဘျီလံ ဘၣ်မနုၤလဲၣ် nuclear အိၣ်ဝဲဒၣ်တဖျၢၣ် လၢအအိၣ်ဝဲဒၣ်လၢဘူးဝဲဒၣ်လၢ Belarus ကီၢ်ဆၢ ဘူးဝဲဒၣ်လၢ Ukraine အဝ့ၢ်ခိၣ် Kyiv ဖဲန့ၣ်တဖျၢၣ်န့ၣ် ပကိးဝဲဒၣ် Chernobyl လၢအပူၤကွံာ်န့ၣ် ကဲဝဲဒၣ် disaster အကစၢ်ပိၢ်ထီၣ်ဝဲဒၣ်လၢ accident အတၢ်ဂ့ၢ်န့ၣ်မ့ၢ်နီၤ ကကဲကန့ၣ်လီၤ ပှၤသံဒီဒူၣ်ဒီထၢ အဝဲန့ၣ် ခီဒုတမ့ၢ်လၢပှၤခးလိာ်သးဘၣ် အကဲသးလၢ accident အံၤနာ်က့န့ၣ် နမ့ၢ်တကွၢ်ထွဲအီၤမူးနီၢ်နီၢ်ဘၣ်န့ၣ် ဘၣ်မနုၤတၢ်လၢ nuclear power plant န့ၣ် အလီၤပျံၤဒီး ပမ့ၢ်တဲဝဲဒၣ်ဘၣ်ဃးလၢ nuclear လံန့ၣ် အတမ့ၢ်လၢတၢ်စုတၢ်ဝဲၤဘၣ်လၢအလီၤပျံၤန့ၣ်လီၤ အသဝံန့ၣ်လီၤန့ၣ် အလီၤပျံၤဒံးအဃိသတးန့ၣ်ဒီး ခဲခဲန့ၣ် why ဘၣ်မနုၤဃိလၢအလီၤပျံၤလဲၣ် ခီဖျိသးလၢ တနွံဘျဲၣ်လံ တဲဝဲဒၣ် စဲးလၢအမၤခုၣ်ဝဲဒၣ် သပၢၤယဲၢ်ဖျၢၣ်ဃုဖျၢၣ်အံၤန့ၣ် အတမၤတၢ်ဘၣ်. ဘၣ်မနုၤတၢ်လၢစဲးန့ၣ် နဆိကမိၣ်ဝဲမ့ၢ်နီၤ စဲးတမံၤဂ့ၤတမံၤ သမူသကိးသ့ၣ် ကဲစဲးမ့ၢ်ဂ့ၤ computer မ့ၢ်ဂ့ၤ နအိးထီၣ်ဝဲ 24 hour အနံၣ်အံၤလါယံၤန့ၣ် နကဘၣ်အိးနီၢ်ပာ်ကၤနီၤ နကဘၣ်မၤခုၣ် နမ့ၢ်တမၤခုၣ်ဘၣ်န့ၣ် အဝဲကိၢ်ကိၢ်ကိၢ်ဒ်သိးလၢ nuclear အတၢ်ကိၢ်န့ၣ် နလဲၤထိၣ်သတြီၤဒ်သိးလၢစဲးဖီကဟၣ်အတၢ်ကိၢ်မးတဘၣ်ဘၣ်နီၤ အဝဲသ့ၣ်ကိၢ်သ့ၣ်တဖၣ်န့ၣ် ကိၢ်တၢ်ဖဲညါန့ၣ် တုၤလၢတၢ်မၤခုၣ်အီၤမ့ၢ်တအိၣ်န့ၣ် အပိၢ်ဖးမ့ၢ်နီၤ အက explode အီၤလီၤ. အဃိဒီးဖဲလၢအဝဲအ generator ဟီ မ့ၢ်အ transmission လၢအမၤခုၣ်တၢ်န့ၣ် ဟးဂီၤဝဲဒၣ်ခဲက့ၤတမၤတၢ်ဘၣ်န့ၣ် ထီၣ်ဘးဝဲဒၣ် တနွံဘျဲၣ်အံၤန့ၣ် အဝဲသ့ၣ်သူပှၤစၢၤမနုၤလဲၣ် အဝဲသ့ၣ်သူဝဲဒၣ် diesel လၢ ပှၤနိစဲးမၤခုၣ်ပှၤစၢၤမ့ၢ်နီၤ ဒီး diesel နာ်က့ ခဲခဲအံၤ diesel မၤလဲၤလိၤ နစဲးလၢအမၤခုၣ်တၢ်နိ diesel သိမ့ၢ်လၢာ်ဖုမး ဒီးအဝဲနစဲးနာ်က့ မၤလဲၤလိၤမ့ၢ်တမၤတၢ်ဘၣ် တၢ်တရၢတမ့ၢ်တၢ်တပံၤတနံၤဖိ တဖျၢၣ်ဖျၢၣ်ဖးဒိၣ်ယံၢ်ဒီး အဃိန့ၣ်ဒီးတၢ်သ့ၣ်တဖၣ်န့ၣ်န့ၣ် ကဲ ခဲခဲအံၤစဲး diesel မ့ၢ်တမၤတၢ်ဘၣ်မး အဝဲန့ၣ်န့ၣ် တၢ်မၤခုၣ်အီၤတအိၣ်နီတမံၤဘၣ် အဝဲန့ၣ်န့ၣ်ဒီး တလိၣ်ပတဲလၢၤဘၣ် ဒ်သိးပတဲမ့ၢ်နီၤ တၢ်လီၤဘၣ်ယိၣ်အိၣ်ထီၣ်ဝဲဒၣ်လၢ ကိၢ်ကိၢ်ကိၢ် ကဲတၢ်မၤခုၣ်ဝဲဒၣ်ကိၢ်ကိၢ်ကိၢ်လီၤကပိၢ်ဖးလီၤ မ့ၢ်ပိၢ်လီၤအသဝံကဟးထီၣ်လီၤ သဝံမ့ၢ်ဟးထီၣ်လီၤန့ၣ် ဒ်သိးပတဲန့ၣ်မ့ၢ် အတခွဲးဝဲဒၣ်မတဂၤမတဂၤဘၣ်လၢ ကလဲၤဝဲဒၣ်လၢကလံၤကျါဒီးကဘၣ်ဒိဝဲဒၣ် လီၤပျံၤဒိၣ်ဘၣ်နီၤ ပမ့ၢ်တဲ nuclear န့ၣ် အလီၤပျံၤလီၤ အဃိန့ၣ် တလိၣ်အိၣ်ခိးလၢခး nuclear ခိၣ်သၣ်ဃံဘၣ် နအိၣ်ခိးလီၤနတၢ်တဖျၢၣ် မ့ၢ်ကိၢ်သီကိၢ်သီ ပှၤမ့ၢ်တလဲၤပျဲၢ် ပှၤမ့ၢ်တလဲၤဘှီဘၣ်ဒီး ဒ်သိးပတဲန့ၣ် တၢ်ဘျုးတၢ်ဖှိၣ်တအိၣ်နီတခီပၤဘၣ်နီၤ ကအိၣ်ဒၣ်ထဲတၢ်ဘၣ်ဒိဘၣ်ထံးဒီးတၢ်သံန့ၣ်လီၤ. အဝဲအံၤ အဃိန့ၣ်တသံလၢဒုးလိာ်သးလၢၤဘၣ်ဒီး ပှၤလၢအိၣ်လၢ Europe ဘၣ်ယိၣ်လၢ Russia ကလဲၤဒုးဘၣ်သ့ၣ်တဖၣ်န့ၣ် တၢ်ဘၣ်မၤဘူးဘူးက့ၤလံလီၤ. ဒီးန့ၣ် Romania, Poland ဖဲ မုၢ်ထီၣ် Estonia, Lithuania, Latvia သ့ၣ်တဖၣ်န့ၣ် အသဝံလဲၤဒုးမးတကးဘၣ် အဃိသတးန့ၣ်ဒီး မ့ၢ်တၢ်လၢလီၤပျံၤဒိၣ်မးဒီး ခဲခဲအံၤန့ၣ် တဲဝဲဒၣ်လၢ IAEA န့ၣ်နီၤ ဃ့ဃ့ဃ့ဝဲဒၣ်လၢကလဲၤဆဲးကွၢ်ဒီး ခဲခဲန့ၣ် Russia ဟ့ၣ်အီၤခွဲးလံ လၢကဘၣ်လဲၤဆဲးကွၢ်ဝဲ ဒီးကလဲၤဆဲးဒီးမ့ၢ်ကပျံၣ်ဝဲန့ၢ်ဧါတန့ၢ်ဧါ သ့ၣ်ညါဘၣ်မ့ၢ်နီၤ ပဘၣ်ကနၣ်ဒီးတထံၣ်ဒီး ယဆိကမိၣ်သးဒုးလၢ မ့ၢ်န့ၢ်န့ၣ်ကမ့ၢ်တၢ်လၢအဂ့ၤလီၤ ဒီးကန့ၢ်ကသိး ညီနုၢ်ဟီဒုးဒီး အဝဲသ့ၣ် ဒ်သိးပတဲန့ၣ် အဘျီ 10 ကဲထီၣ်သးလံဒီး ပျံၣ်ဝဲန့ၢ်ဘၣ်မး တၢ်တဘျီညါအံၤဒုး ပျံၣ်ဝဲကန့ၢ်ကလီၤ ဘၣ်ဆၣ်တၢ်တဘျီညါအယံၤကတၢၢ်လီၤမ့ၢ်နီၤ ဒ်သိးပတဲန့ၣ် ဒီးခဲယတဲတဲန့ၣ် အဝဲဒၣ် ယကတဲဘၣ်န့ၢ်လိာ်သးလၢ ပကက့ၤတဲဒုးသ့ၣ်နီၣ်လိာ်သးလၢ Chernobyl တၢ်ဂ့ၢ်စဲးဖိနီၤ တၢ်လၢ Chernobyl န့ၣ် အဝဲ လၢ1986 လါအ့ဖြ့ၣ် မ့ၢ်ယတဟံးပာ်ကတၢ်ဂီၤနီတဘ့ၣ်ဒီး ကဲယကတဲယဲလီၤမ့ၢ်နီၤ ယသ့ၣ်နီၣ်ဒံး information တစဲးတစဲးဒံး ကဲ Chernobyl န့ၣ် လၢ1986 လါအ့ဖြ့ၣ်ဖဲန့ၣ် အဝဲပိၢ်ထီၣ်ဝဲဒၣ် ခီဖျိသးလၢ accident မ့ၢ်နီၤ ဘၣ်မနုၤလဲၣ် nuclear နာ်က့န့ၣ် နကွၢ်ထွဲအီၤမ့ၢ်တမူနီၣ် ဘၣ်လီၢ်ဘၣ်ဆးဝဲန့ၣ် ပိၢ်ထီၣ် ဖဲန့ၣ်ဆၢကတီၢ်န့ၣ် ပှၤမၤတၢ်ဖိအိၣ်ဝဲဒၣ် 31 ဂၤ 31 ဂၤန့ၣ် ဖဲလၢအပိၢ်ထီၣ်ဆၢကတီၢ်န့ၣ် တဘျီဃီန့ၣ် သံဝဲဒၣ်သၢဂၤ ဒီးအဝဲ28 ဂၤန့ၣ် ဘၣ်ဒိဖးနးဒီးလဲၤထီၣ်တၢ်ဆါဟံၣ် လဲၤထီၣ်တၢ်ဆါဟံၣ်ဒီး တလါမးတအိၣ်ဘၣ် သံစ့ၢ်ကီးန့ၣ်လီၤ သံဘျီဒ်န့ၣ် ကဲ အဝဲဒၣ် အပိၢ်ထီၣ်မ့ၢ်ဧါ ဘျီဒီး nuclear သဝံဟးထီၣ်မ့ၢ်နီၤ, ပှၤအိၣ်လၢတၢ်ကပိာ်တၢ်ကပၤဖဲန့ၣ်န့ၣ် တဲဝဲဒၣ် အဝဲသ့ၣ်စးထီၣ် diagnose ဝဲဒၣ် cancer, စးထီၣ်ဘၣ်ဝဲဒၣ် cancer အဘ့ၣ်ကုတဂ့ၤ မဲာ်ဝံကၠိ, အဝဲတၢ်လၢ nuclear အသဝံန့ၣ် နမ့ၢ်နၢဘၣ်န့ၣ် အဝဲ ပကတဲလဲၣ် နကဘၣ်တၢ်ဆါအမျိုးမျိုးလီၤနီၤ, cancer ကဘၣ်နၤန့ၣ် နက့ၢ်နဂီၤကဆီတလဲအမျိုးမျိုးလီၤ, နပသိးတမါတၢ်အမနုၤမတၤ ကအိၣ်ဝဲဒၣ်လၢပှၤတဂၤဂၤ တၢ်လီၤဆီဖီခိၣ်, အဃိဒီးပှၤကညီသ့ၣ်တဖၣ်န့ၣ် ဖဲအိၣ်ဝးတရံးဖဲန့ၣ်နီၤ စးထီၣ်ဘၣ်ဝဲဒၣ် cancer ကယီကယီလၢပှၤစးထီၣ်ဒွးဝဲဒၣ် ပှၤလၢအသံနီၤ, ခီ WHO အဝဲဒၣ်ဟီၣ်ခိၣ်ဒီဖျၢၣ် Health Organization န့ၣ် စးထီၣ်ဒွးဝဲဒၣ်ဖဲ တကထိ အကဲ 1985 န့ၣ် အပိၢ်ထီၣ်မ့ၢ်ဧါ ပိၢ်ထီၣ်ဝံၤလီၢ်ခံ ဒီးထၢဝဲဒၣ်ပှၤစရီလၢအအိၣ်ဘူးအိၣ်ထံၣ်ဖဲန့ၣ်လၢ အဝဲသ့ၣ် diagnose ဝဲဒၣ် ဒုးဘၣ်ဝဲဒၣ်လၢ cancer ခီဖျိသးလၢ nuclear သဝံတခါအဃိန့ၣ် တနံၣ်တနံၣ်တနံၣ်ဒီး အဝဲဒၣ်ဒွးဝဲဒၣ်အစဲၤခံကတၢၢ်ဖဲ 2006 န့ၣ် တဲဝဲဒၣ်ပှၤသံအိၣ်ဝဲဒၣ် 4000, ပှၤသံ 4000 န့ၣ် အလိၤလိၤလၢအဝဲသ့ၣ်ဘၣ်ဝဲဒၣ် cancer လၢ nuclear သဝံတခါန့ၣ်လီၤ. တမ့ၢ်လၢတၢ်ဆါလၢအဂၤဘၣ်. ခီဖျိအဝဲထၢဝဲဒၣ်စရီလီၤဆီဆီလၢ ပှၤလၢအဘၣ် ပှၤလၢအအိၣ်လီၤတဲာ်ဝဲဒၣ်လၢအနၢဘၣ်ဝဲဒၣ် nuclear သဝံသ့ၣ်တဖၣ်န့ၣ်ဒီး ဘၣ်ဒိဝဲဒၣ်လၢ cancer ဒီးသံဝဲဒၣ်န့ၣ် တုၤလၢသးတုၤလၢ 2006 န့ၣ် အဂၤ 4000 တကးန့ၣ်အဂၤ 4000 ဘၣ်မ့ၢ်နီၤ. ဒီးဒ်သိးလၢအဂၤဂၤဘၣ်ဒိဘၣ်ထံးလၢအကပိာ်ကပၤန့ၣ် အိၣ်ဒံး ဒ်သိးပတဲန့ၣ် အဝဲသ့ၣ်တဒွးဘၣ်. ခဲန့ၣ် ဒွးဝဲဒၣ်လၢစရီလီၤတံၢ်လီၤဆဲးန့ၣ် အိၣ်ထဲထဲန့ၣ် အဝဲန့ၣ်န့ၣ်လၢ nuclear အကစၢ်ပိၢ်ထီၣ်ဒၣ်ဝဲလီၤမ့ၢ်နီၤ. အအံၤလၢနာ်က့ဒီး ပတဲလီၤ မ့ၢ်တပိၢ်ဘၣ်တဂ့ၤလံ. ခီပညီတၢ်လၢစဲးဒီး ဒ်သိးပတဲန့ၣ် နကပံာ်အါတသ့သ့, နကပံာ်အါအီၤတသ့သ့, နကကၠီၤထီၣ်နကလဲၤဆီအလီၢ်တသ့ဘၣ် တၢ်ရဲၣ်အိၣ်ဖဲအိၣ်ဖဲလီၤ. အဃိန့ၣ် တၢ်ခဲလၢာ်ခဲဆ့လၢအမၤသကိးတၢ်အစဲးဖီကဟၣ် connection န့ၣ် အကဘၣ် work properly လီၤ. မ့ၢ်တ work ဘၣ်တခါလီၤန့ၣ် အဝဲတၢ်ဘၣ်ယိၣ်အိၣ်လီၤ. ဒီးမ့ၢ်ပိၢ်ထီၣ်လီၤဒ်ဒီး ဒ်သိးပတဲလီၤမ့ၢ်နီၤ. အဝဲန့ၣ်ခါဒ်ဒီး အိၣ်လၢ Canada အမဲရကၤန့ၣ် မၤသးကၠီၤကၠီၤယံၤကဲ အိၣ်လၢယူရိၤဒိၣ်ဒုး ဘူးဒိကဲ တၢ်သဝံဒ်နမၤတဘၣ်ဘၣ်. အဝဲယိၤလၢ ကလံၤကျါဟဲကၠီၤ မ့ၢ်ကလံၤမုၢ်ဟဲကၠီၤလၢနၤတဖျၢၣ်ဟဲပာ်လီၤနၤဖဲဒီး ယီကါက့ၤစ့ၢ်ကီးန့ၣ်လီၤ. Anyway နီၤ ပတတဲလီၤလၢပတဲပျံၤလိာ်သးနာ်က့ဒီး တမ့ၢ်တဲပျံၤဘၣ်မ့ၢ်နီၤ အဝဲလၢတၢ်မၤတ့ၢ်လံအသး ဒီးလၢသုသ့ၣ်နီၣ်ဒံးလၢအဝဲ အဝဲမတၤလဲၣ် လၢဖုခီၣ်ကီၢ် tsunami လီၤတဘျီနာ်က့န့ၣ် အကဲန့ၣ်လီၤ. အန့ၣ်န့ၣ် ပှၤသံဝဲဒၣ်လၢ nuclear အဃိန့ၣ်န့ၣ် တစှၤစ့ၢ်ကီးဘၣ်. ဒီးအတမ့ၢ်နီၢ်ဆါလၢပှၤဒုးလိာ်သးခးလိာ်သးဘၣ်န့ၣ် အကဲထီၣ်သးလၢ accident လၢ tsunami အဃိ အလဲၤဘၣ်ဒိဝဲဒၣ် မတၤလဲၣ် အလဲၤဘၣ်ဒိဝဲဒၣ် တၢ်လီၢ်တတီၤန့ၣ်မ့ၢ်လဲၣ် ဖုခီၣ် အတၢ်လီၢ်တတီၤန့ၣ်မ့ၢ် တုၤလၢခဲခဲန့ၣ် အဝဲအဘျၢၣ်လူဘျၢၣ်လူဝဲဒၣ် nuclear ထံကျါန့ၣ် တၢ်တလၢာ်လၢဟးပာ်ဝဲအလီၢ်တဘၣ်ဘၣ်ဒ်သိးပတဲန့ၣ် ကပျဲလီၤလၢပီၣ်လဲၣ်ပူၤဒီးပှၤတအဲၣ်ဘၣ်. အဃိန့ၣ် that's a lot of work နီၤ hard time နီၤ. ဒီးပှၤကညီသ့ၣ်တဖၣ်န့ၣ် ဘၣ်မနုၤအဃိလၢဘၣ်တ့ထီၣ်ဝဲဒၣ် သူၣ်ဘၣ်သးလီဝဲဒၣ် nuclear power plant လဲၣ်. ဘၣ်မနုၤတၢ် nuclear power plant န့ၣ် အဂ့ၤမ့ၢ်နီၤ အကဆှီ က့ၤဘျီဒုးအဝဲ ပှၤသူအီၤန့ၣ် လၢပှၤ generate ဝဲဒၣ်မ့ၣ်အူဖးဆါလၢထံလီၢ်ကီၢ်မ့ၢ်နီၤ. ဒီးတဲတဲသ့ၣ်နီၣ်ထီၣ်ခဲလၢ မင်းအောင်လှိုင် မးန့ၣ် Russia ကလဲၤတ့နီၣ်ဒီး ကွၢ်စၢ်ကွၢ်တဘျီ မင်းအောင်လှိုင် ကွၢ်ထွဲဝဲဘၣ်တဘၣ် အဝဲကွၢ်ထွဲမ့ၢ်တဘၣ်ဝဲန့ၣ်ဒုး ပှၤအိၣ်လၢ neighbor ထံကီၢ်သ့ၣ်တဖၣ်ဒီး ကကဲတၢ်ဘၣ်ယိၣ်စ့ၢ်ကီးလီၤမ့ၢ်နီၤ. နာ်က့တတ့ဝဲဒိၣ်ဒိၣ်ကဲဘၣ် တ့ဝဲဒၣ်လၢအဆံးလီၤလီၤမ့ၢ်နီၤ. အဆံးဂ့ၤတဆံးဂ့ၤဒီး ခီပညီမ့ၢ်ဟးထီၣ်တစဲးဖိဒီး ကဘၣ်ဒိဝဲဒၣ်ပှၤထံဖိကီၢ်ဖိကမျၢၢ်န့ၣ်လီၤ. အန့ၣ်တခါလၢပတဲဘၣ်နသးန့ၣ်လီၤနီၤ. ကဲ ယဆိကမိၣ်သးဒ်လၢာ်ထီၣ်လံန့ၣ် ပကကွၢ်စၢ်ဝဲလၢခဲမုၢ်ဆ့ၣ်ဂီၤတနံၤဒီး တၢ်ကစီၣ်ဟဲဒီးဝဲဒၣ်ဒ်လဲၣ် လၢတၢ်ဒုးတၢ်ယၤအဂ့ၢ်အကျိၤ တၢ်လၢယတဲညီနုၢ်အီၤသ့ၣ်တဖၣ်မ့ၢ်နီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် လၢကွဲးဝဲဒၣ် comment share ဝဲဒၣ်ပှၤသးဂီၤမ့ၢ်ဂ့ၤန့ၣ်လီၤ. တၢ်ဘျုးလီၤ ဟါလၢဂ့ၤနီၤလၢအံၤကိးဂၤဒဲး.